ပှ့ၤဒိၣ်လၢကဟ့ၣ်ခီဟ့ၣ်နီၤပှၤ တၢ်မၤလိ lecture တၢ်သိၣ်လိလၢတနံၤညါအံၤ အဃိန့ၣ်ဒီး အခဲအံၤ ဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်မုၣ်အစုပူၤ လၢအဆိန့ၣ် ပကဘါထုကဖၣ် ဒီးပကစးထီၣ်ဝဲဒၣ် ပတၢ်မၤလိန့ၣ်လီၤ. ပၢ်သးဘိစီဆှံယွၤဧၢ, ပစံးဘျုးဘၣ်က့ၤနဘျုးနဖှိၣ်ဒိၣ်မး လၢတနံၤညါအံၤလီၤ. နကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤ, လၢတနံၤညါအံၤ တၢ်ဒုၣ်တၢ်အီၣ်တၢ်ထုကဖၣ်တၢ်ရဲၣ်တၢ်ကျဲၤန့ၣ်ဒီး ပအိၣ်ဒီး ပနီၢ်သရၣ်မုၣ် လုၢ်ဒိၣ်ပှ့ၤဒိၣ် လၢကဟ့ၣ်ခီဟ့ၣ်နီၤပှၤ တၢ်သိၣ်လိလၢတနံၤညါအံၤ လၢအဝဲနီၢ်ကစၢ်ဒၣ်ဝဲတၢ်ဟ့ၣ်ခီဟ့ၣ်နီၤန့ၣ်ဒီး ပၢ်ယွၤဧၢ, ပအးလီၤဆိလၢနခီၣ်ထံးမဲာ်ညါန့ၣ်လီၤ. တၢ်ဟ့ၣ်ခီဟ့ၣ်နီၤတမံၤဒီးကိးအမံၤဒဲး ကဟဲစိာ်န့ၢ်က့ၤပှၤ လၢသးအဂံၢ်အဘါ လၢပကအိၣ်မူဘၣ်အီၤလၢပတၢ်အိၣ်မူခါဆူညါ လၢ 2024 ဒီတနံၤညါပတၢ်လဲၤပူၤကသ့အဂီၢ်န့ၣ် ပၢ်ယွၤဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဆိၣ်ဂ့ၤက့ၤ ပသရၣ်မုၣ်နီၢ်ကစၢ်ဒၣ်ဝဲလၢတနံၤညါအံၤ အဝဲဟဲဒီး ဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါန့ၣ်ဒီး ကစၢ်က့ၤအီၤတၢ်ဂံၢ်တၢ်ဘါလၢလိၣ်ဒီးအကြၢးဒီးအကိးအမံၤဒဲး, ကစၢ်ကအိၣ်ဒီးအီၤလၢတၢ်သိၣ်လိဒီကတီၢ်ညါ, မ့ၢ်ပှၤတဂၤလၢ ဟ့ၣ်ဆၢက့ၤနၤလၢတၢ်အဂ့ၤကတၢၢ်လၢတၢ်ဆၢကတီၢ်ကိးဆၢကတီၢ်, ဖဲပဝဲ ပလိၣ်ဘၣ်ဒီး ပကွဲမုာ်အီၤတဘျီဒီးတဘျီန့ၣ် အဝဲနီၢ်ကစၢ်ဒၣ်ဝဲဟဲဝဲဒၣ် ပထံၣ်ဘၣ်အီၤပှဲၤဒီးတၢ်နံၤကမှံ တၢ်သူၣ်ခုသးခုအဃိန့ၣ်ဒီး တနံၤညါအံၤစ့ၢ်ကီးန့ၣ်ဒီး ပသးခုဒိၣ်မး အဝဲနီၢ်ကစၢ်ဒၣ်ဝဲ ကဟ့ၣ်ခီဟ့ၣ်နီၤပှၤ လၢတၢ်သိၣ်လိန့ၣ်ဒီး ပအးလီၤက့ၤ တၢ်ရဲၣ်တၢ်ကျဲၤတကတီၢ်ညါအံၤ တၢ်သိၣ်လိတကတီၢ်ညါအံၤလၢကစၢ်ခီၣ်ထံးမဲာ်ညါန့ၣ်လီၤ. ပၢ်ယွၤဧၢ, အိၣ်ဒီးပှၤဆိၣ်ဂ့ၤဒီးမၤစၢၤပှၤ လၢပဝဲပကဟံးန့ၢ်မၤလိတၢ်ကိးဒံနီၢ်ဂၤဒဲး, ပျဲကစၢ်သးမုၢ်စီဆှံမၤတၢ်လၢပဝဲသ့ၣ်တဖၣ်တဂၤဘၣ်တဂၤပပူၤစ့ၢ်ကီးန့ၣ်တက့ၢ်. ပအးလီၤက့ၤတၢ်ခဲလၢာ်လၢကစၢ်စုပူၤ, ဆိၣ်ဂ့ၤဒီးမၤစၢၤပှၤပၢဒီးပၢၤက့ၤပတၢ်အိၣ်မူန့ၣ်တက့ၢ်. လၢခရံာ်ကစၢ်မံၤအဃိပဃ့နၤလီၤ. အဒိပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ယွၤအဘျုးအဖှိၣ်အဃိသတးဒီး လၢတၢ်သံကဒုကစၢၢ်ကဆူး လၢမုၢ်တဘျီဘျီ, လၢဖှီၣ်တဘျီဘျီ, လၢနံၤကမှံတဘျီဘျီ, လၢမဲာ်ထံဖိလီၤတဘျီဘျီ, လၢဟီၣ်ယၢၤတၢ်တဘျီဘျီ, လၢ သးဖှံတဘျီဘျီအပူၤန့ၣ် ပဝဲကိးဂၤဒဲးလၢအိၣ်လၢ လီၢ်ယံၤလီၢ်ဘူးခဲလၢာ်န့ၣ် ပဟဲခီဃီၤ ဆူ 2024 အခီၣ်ထံးတသီလံ. ဒီးယနာ်လၢအါတက့ၢ်န့ၣ်န့ၣ် ပဝဲသ့ၣ်ပှၤခရံာ်ဖိန့ၣ် မ့ၢ်တုၤဃီၤလၢ ပကနုာ်လီၤလၢ နံၣ်အခီၣ်ထံးလံန့ၣ် ပပာ်စီဆှံပသး, မ့ၢ်တုၤလၢနံၣ်အခၢၣ်သးဒီးအကတၢၢ်ဒုးတဲတဘၣ်, မ့ၢ်တုၤလၢနံၣ်အခီၣ်ထံးဖိတသီ, အခီၣ်ထံးဖိတနွံ, အခီၣ်ထံးဖိတလါန့ၣ်န့ၣ် အါတက့ၢ်န့ၣ်န့ၣ် ပဝဲသ့ၣ် ပှၤဟီၣ်ခိၣ်ဖိကိးဂၤဒဲးလီၤ. ပမၤဂ့ၤမၤဝါပသးလီၤ. ပကတိၤတၢ်ပစံးဆၢတၢ်မုာ်ဒိၣ်မး. တနီၤနီၤန့ၣ်န့ၣ် အၢၣ်လီၤဝဲဒၣ်လၢနံၣ်သီလါသီန့ၣ် တနံၤညါအံၤန့ၣ် ယတဆိၣ်တၢ်လၢၤဘၣ်ဒီး ဖဲတသီဖိတနွံဖိတလါဖိဒီးဝံၤလီၤ ဆိၣ်ကဒီးလီၤ. ပသးပ့ၤနီၣ်ပတၢ်အၢၣ်လီၤ. ဒီးပဝဲကိးဂၤဒဲးန့ၣ် တုၤမ့ၢ်ပနုာ်လီၤလၢ နံၣ်သီလါသီအပူၤန့ၣ်န့ၣ် တနီၤနီၤန့ၣ် ဆိကမိၣ်ဝဲဒၣ်လၢအပူၤကွံာ် အိၣ်မူဒ်လဲၣ်, ဒီးခံကွၢ်စီကွၢ်လီၤက့ၤဝဲအသးတဂၤဒီးတဂၤ တဂၤစုာ်စုာ်, ယအိၣ်မူတ့ၢ်ဒ်လဲၣ်. လၢပထီၣ်လံာ်စီဆှံကၠိခါန့ၣ် ပှၤမၤပျးပှၤမ့ၢ်နီၤ, ပသရၣ်မုၣ်ဖးဒိၣ်သ့ၣ်တဖၣ်မၤပျးပှၤ အိၣ်မူတ့ၢ် good, bad, အိၣ်မူတ့ၢ် advantage, disadvantage, တၢ်လၢအဂ့ၤ တၢ်လၢတဂ့ၤ တၢ်လၢပဂ့ၤမး တၢ်လၢပတဂ့ၤမး တၢ်မနုၤလဲၣ် ပာ်လီၤစရီ, ဒီးဖဲလဲၣ်တခါအါလဲၣ်, ဖဲလဲၣ်တခါအါလဲၣ်ဒီးပထိၣ်ဒွးကွၢ်, ဒီးတၢ်လၢပဂ့ၤပာ်တ့ၢ်န့ၣ် ပပာ်တ့ၢ်တၢ်မနုၤလဲၣ်, တၢ်လၢပဂ့ၤစိာ်န့ၣ် ပကစိာ်တၢ်မနုၤလဲၣ်, ဒီးပမၤကွၢ်န့ၣ်, ပမၤကွၢ်န့ၣ် ဒီး ပမၤတၢ် တၢ်ပသရၣ်မုၣ်အီၤန့ၣ် guide ပှၤမ့ၢ်နီၤ, တၢ်စံးကတိၤ တမ့ၢ်ထဲတၢ်ဖျါလၢခိဘၣ်, လၢပှၤလၢ ပှၤဟီၣ်ခိၣ်ဖိတထံၣ်ဘၣ်ဆၣ် ပသ့ၣ်ညါလီၤပသး, ပကစၢ်န့ၣ် ပသ့ၣ်ညါလီၤပသးဒၣ်ဝဲလီၤ. အဃိသတးန့ၣ် ပဘၣ်ခံကွၢ်စီကွၢ်လီၤက့ၤပသး, ဒီးတၢ်အိၣ်ဖှိၣ်မ့ၢ်ဂ့ၤ, တၢ်ကရၢကရိမ့ၢ်ဂ့ၤ, ဒီးတၢ်အိၣ်ဖဲလဲၣ်ဖဲလဲၣ်မ့ၢ်ဂ့ၤန့ၣ်, ပှၤမၤကွၢ်တၢ်ခံကွၢ်စီကွၢ်လီၤက့ၤပသးကိးဂၤဒဲးလီၤ. နမ့ၢ်မၤကွၢ်တၢ်ခံကွၢ်စီကွၢ်လီၤက့ၤပသးတဂၤစုာ်စုာ်, ဒီးပတၢ်ဘၣ်ထွဲဒီးယွၤ, ပတၢ်ဘၣ်ထွဲဒီးယွၤအတၢ်ဘၣ်တ့ဟီၣ်ခိၣ်, ပခံကွၢ်စီကွၢ်က့ၤတၢ်ဂ့ၢ်ဒီးတၢ်အၢဒီး အတယၢၢ်ဃၢဖဲလဲၣ်တခါလဲၣ်, ဖှံဖဲလဲၣ်တခါလဲၣ်, ပသ့ၣ်ညါအီၤ. ဒီးဆူမဲာ်ညါန့ၣ် တၢ်လၢပဂ့ၤမၤန့ၣ် ပကမၤအီၤ, တၢ်လၢပဂ့ၤမၤ, ပဂ့ၤဟံးဃာ်န့ၣ် ပကဟံးဃာ်, တၢ်လၢပတဂ့ၤမၤဒီး ပကဘၣ်ပာ်တ့ၢ်သ့ၣ်တဖၣ်န့ၣ် ပဘၣ်ပာ်တ့ၢ်အီၤ, ပဘၣ်ပာ်တ့ၢ်အီၤ. အဃိသတးန့ၣ်ဒီးအဝဲန့ၣ်န့ၣ် ယနာ်လၢပဝဲလၢအဆ့ၣ်နီၤဖဲအံၤလၢမဲာ်သကိးမဲာ်မ့ၢ်ဂ့ၤ, ပဝဲလၢအအိၣ်လၢ Zoom အပူၤသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအနၢ်ဟူဘၣ်တၢ်သိၣ်လိဝံၤတဘျီညါအံၤန့ၣ် ပကခံကွၢ်စီကွၢ်လီၤက့ၤပသး. ပယီၤဖိတၢ်ကတိၤအိၣ်ဝဲဒၣ် အတၢ်ကတိၤဒီး ဘယ်သူသေသေ ငတေမာရင် ပြီးရော. ဝဲပှၤခရံာ်ဖိအတၢ်အိၣ်မူန့ၣ်န့ၣ် တမ့ၢ်ဒ်န့ၣ်ဘၣ်. တမ့ၢ်ဒ်န့ၣ်လံၤတက့ၢ်ဘၣ်. ပဘၣ်အိၣ်မူလီၤဂာ်ဒီးခရံာ်, ဘယ်သူသေသေ ငတေမာရင် ပြီးရော တမ့ၢ်ဘၣ်နီၤ. အဃိသတးန့ၣ် တၢ်လၢ ပသရၣ်ဒိၣ် အဝဲ ထံၣ်ယၤဒီးတဲယၤ, ကိးယၤ phone မ့ၢ်နီၤ, မၤသရၣ်မုၣ်ဧၢ, ဒီးပအဲၣ်ဒိးလၢနံၣ်သီလါသီန့ၣ် နဟဲဟ့ၣ်ပှၤ lecture လီၤ. ယသံကွၢ်တၢ်တိာ်ထူတၢ်မနုၤလဲၣ်, ဒီးယသ့ၣ်ညါလၢပှၤသိၣ်လိ လံာ်စီဆှံအိၣ်, ဒီးပှၤသိၣ်လိ တၢ်ဂုၤတၢ်ဂၤအိၣ်ဒီး ယဃ့ဘါထုကဖၣ်တၢ်လီၤ. ယကဘၣ်သိၣ်လိတၢ်မနုၤလဲၣ်, ဒီးတၢ်သိၣ်လိအခိၣ်တီအိၣ်အါမး, ဒီးသးစီဆှံထီၣ်ဘၣ်ယၤ လၢပကဘၣ်မၤလိသကိး ဘၣ်ဃးဒီး positive thinking, positive thinking, positive thinking န့ၣ်န့ၣ် ပကတဲလၢပယီၤကျိာ်န့ၣ်န့ၣ် အကောင်းမြင်စိတ်, လၢပယီၤကျိာ်န့ၣ် အကောင်းမြင်စိတ်, ဒီးလၢ ပှၤကညီကျိာ်န့ၣ် တၢ်လၢအသ့ထံၣ်တၢ်ဂ့ၤ, တၢ်လၢအသ့ထံၣ်တၢ်ဂ့ၤ, ယဃိထံအီၤဒ်န့ၣ်လီၤ. အနီၢ်နီၢ်န့ၣ်န့ၣ် ကဘၣ်လီၤတံၢ်ဒိၣ်န့ၢ်တၢ်ဝံၤဒ်န့ၣ်မ့ၢ်နီၤ, အကောင်းမြင်စိတ်မ့ၢ်နီၤ, အကောင်းမြင်စိတ် တၢ်လၢအသ့ထံၣ်တၢ်ဂ့ၤမ့ၢ်နီၤ, လၢတၢ်ဂ့ၢ်တကပၤ, တုၤမ့ၢ်ပနၢ်ဟူခိၣ်တီဝဲအံၤဒီး မ့မ့ၢ်လၢကလၤဝါကျိာ်န့ၣ် အဝဲန့ၣ် အိၣ်ဖျါရှဲရှီၣ်ဒီးဖိလီၤ. Positive thinking, positive ဒီး negative အခီပညီန့ၣ် ပမ့ၢ်တဲလၢပှၤကညီကျိာ်န့ၣ် ယိယိဖိန့ၣ် တၢ်ဂ့ၢ်ဒီးတၢ်အၢ, တၢ်လၢတၢ်ဂ့ၤဒီးတၢ်အၢ အကောင်းနဲ့အဆိုးဟာ အမြဲတမ်း ဒွန်တွဲရှိစမြဲပဲ, တၢ်ဂ့ၤဒီးတၢ်အၢန့ၣ် လဲၤအသးတဃဲၤတဃဲၤထီဘိ, ဒီးပကွၢ်လၢထူဂ့ၢ်ယွၤကျိာ်တကပၤန့ၣ် ပကစၢ်ယွၤလၢအတ့လီၤတၢ်လံၤလံၤန့ၣ် တ့လီၤဃုာ်ဝဲဒၣ်ဒီး ပဝဲသ့ၣ်ပှၤခရံာ်ဖိ အါတက့ၢ်န့ၣ် အိၣ်ဒီးတၢ်သံကွၢ်ဖးဒိၣ်, တ့လီၤတၢ်ခဲလၢာ်ကျါန့ၣ် တ့လီၤဃုာ်ဒီးမုၣ်ကီၤလံၢ် ဒီးကစၢ်ယွၤတကးဒံးဘၣ်ဟ့ၣ်မုၣ်ကီၤလံၢ်အခွဲးလၢကမၤကွၢ်ပှၤ လၢတၢ်ဘၣ်တ့ခဲလၢာ်အကျါန့ၣ်န့ၣ် ပှၤဟီၣ်ခိၣ်ဖိလၢအမ့ၢ်ပဝဲသ့ၣ် ပှၤဟီၣ်ခိၣ်ဖိကိးဂၤဒဲးန့ၣ်န့ၣ် အိၣ်ဒီးကစၢ်ယွၤထၢနုာ်န့ၢ်အီၤ တၢ်ကူၣ်သ့တၢ်သ့ၣ်ညါ knowledge of truth and evil တၢ်သ့ၣ်ညါ ပဲာ်ဖးတၢ်ဂ့ၤဒီးတၢ်အၢ အဝဲတဘၣ်ဃးဒီးတဲာ်တီၤဘၣ်, ပဖျိပှဲၤတီၤပှဲၤတီၤဘၣ်. လၢဟ့ၣ်ဒံးတၢ်သးလီၤလံၤလံၤန့ၣ် ကစၢ်ယွၤတ့လီၤပှၤဟီၣ်ခိၣ်ဖိကိးဂၤဒဲးန့ၣ် ဆၣ်ဖိကီၢ်ဖိတၢ်မဲတၢ်မါခဲလၢာ်အကျါန့ၣ်န့ၣ် ကစၢ်ယွၤဟ့ၣ်ဝဲဒၣ် ပှၤဟီၣ်ခိၣ်ဖိကိးဂၤဒဲး တဘၣ်ဃးဒီးပှၤဖျိတဲာ်ဖျိတီၤဘၣ်. တၢ်သ့ၣ်ညါလၢတၢ်သ့ပဲာ်ဖးနီၤဖး တၢ်ဂ့ၤဒီးတၢ်အၢ knowledge of truth and evil, to differentiate whether good or bad. အဃိသတးန့ၣ်ဒီး တၢ်ဂ့ၤဒီးတၢ်အၢန့ၣ်န့ၣ် အိၣ်တဃဲၤသးထီဘိလီၤ. ကစၢ်ယွၤပျဲဒီးဟ့ၣ်စ့ၢ်ကီးမုၣ်ကီၤလံၢ်အခွဲးလၢ ကမၤကွၢ်ပှၤ, အဂၤတကပၤန့ၣ် ကစၢ်ယွၤဟ့ၣ်ပှၤတၢ်သ့ၣ်ညါ လၢဂ့ၤတဂ့ၤလၢပကပဲာ်ဖးအီၤ, ထီန့ၢ်တၢ်ဘၣ်တ့အဂၤခဲလၢာ်, ပဒိးန့ၢ်ဘၣ်အဝဲန့ၣ်. အဃိသတးန့ၣ်န့ၣ် တနံၤညါအံၤန့ၣ်န့ၣ် ပကမၤလိသကိး positive thinking, ပကမၤလိအီၤသၢသီ, တနံၤအံၤခဲမုၢ်ဆ့ၣ်ဒီးခဲတဆ့ၣ်, သၢသီန့ၣ်န့ၣ် အကောင်းမြင်စိတ်, ဒီးယနာ်လၢတၢ်သံကွၢ်န့ၣ် ကအိၣ်ထီၣ်, တၢ်သံကွၢ်မ့ၢ်အိၣ်ခဲကၢၤဒီး ပသံကွၢ်သ့, တၢ်လၢအသ့ထံၣ်ထဲတၢ်ဂ့ၤတကပၤန့ၣ် တမ့ၢ်တၢ်လၢအညီဘၣ်, တမ့ၢ်တၢ်လၢအညီဘၣ်. အဃိသတးန့ၣ်ဒီး ပကကွၢ်ဘၣ်နီၤ လၢအဆိကတၢၢ်ဒုး ယအဲၣ်ဒိးနှုတ်ဆက်သု Happy New Year, နီၢ်နီၢ် screen ဖဲဒုးအိၣ်ဘၣ်နီၤ, ဘၣ်ဆၣ်န့ၣ် အခဲအံၤ ပဖိမုၣ်သရၣ်မုၣ်မၤန့ၢ်ပှၤ Happy New Year 2024, ဒီးပကလဲၤအီၤဆူညါ ဃုာ်ဒီးယွၤအစိကမီၤအလၤကပီၤ, ပလဲၤထဲပဂံၢ်ပဘါတသ့ဘၣ်, တဘၣ်ဆိကမိၣ်ထဲပကီၢ်ပယီၤ ပကီၢ်လါတဘ့ၣ်အံၤ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတဂ့ၤ, ပှၤကိးဂၤဒဲးန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲခဲလၢာ်လီၤ. ယသကိးမုၣ်တဂၤအိၣ်လၢကီၢ်အမဲရကၤန့ၣ် တဆဲးကျိးယၤယံာ်လံ, ပထီၣ်သကိးလံာ်စီဆှံကၠိဒ်သိးသိးဒီး အဝဲတဲဝဲဒၣ် ပအိၣ်လၢကီၢ်အမဲရကၤန့ၣ် ပူၤကွံာ်ဆဲးယၤ နအိၣ်ဆူၣ်အိၣ်ချ့အီၤဧါ, ယတဲဒ်အံၤလီၤ, အိၣ်ဆူၣ်လၢတဆူၣ်လၢ ဒီးနသးမုာ်ကစီဒီဧါ, နသးဖှံကစီဒီဧါ, ဖှံလၢတဖှံလၢလီၤ, ပအိၣ်တၢ်ဆၢကတီၢ်, သးဝဲနာ်က့န့ၣ် သးတဖှံဘၣ်. ဒီးကီၢ်အမဲရကၤန့ၣ် အပူၤကွံာ် လါစှၤလါန့ၣ် ပှၤမၤ Thanksgiving ကီၢ်ဒီတဘ့ၣ်, တၢ်စံးဘျုးစံးဖှိၣ်, ဒီးကီၢ်မုၢ်နုာ် ကီၢ်ယူရပၤသ့ၣ်တဖၣ် ပှၤမၤ Thanksgiving န့ၣ် ပှၤဒိးတၢ်မနုၤ turkey တၢ်မနုၤလဲၣ် ဆီကဆီ, ဆီကဆီန့ၣ် ပှၤပာ်အီၤအမျိုးမျိုး ကိးနံၤဒဲးန့ၣ် ယသကိးမုၣ်တဲယၤ အဝဲသ့ၣ်ပြၢဝဲဒၣ်မးနီၤ, ဆီကဆီဒ်သိးသိးလီၤ, ဘၣ်ဆၣ် နကပာ်အီၤဒီးထီဘၣ်, နကပာ်အီၤဒီးတၢ်မနုၤလဲၣ်, နကပာ်အီၤတၢ်မနုၤ, ပှၤပြၢဆီကဆီ အန့ၣ်မး ပှၤဘၢအီၤန့ၣ် ပှၤဘၢအမျိုးမျိုးဒီးပှၤပြၢမး, တနံၤညါအံၤ အဝဲအဝၤန့ၣ်မ့ၢ်ဝဲဒၣ်ပှၤဝါဖံးဖိ, ဒီးအဝဲသ့ၣ်န့ၣ်န့ၣ် ဘၣ်သးလၢတၢ်မုာ်တၢ်ပျီၣ်, တၢ်အီၣ်တၢ်ဘဲဘဲ, တၢ်လဲၤတၢ်မုာ်တၢ်ပျီၣ်, တၢ်သူၣ်ဖှံသးညီမး, အဝဲသ့ၣ်ဘၣ်သးဒ်န့ၣ်ဒီး သးတဲအီၤတဘူၣ်ဘၣ်, မ့ၢ်နၤသးဝၤသနာ်က့, သးတဲတဘူၣ်ဒီး တၢ်သးပူၤန့ၣ် တၢ်လဲၤမၤပျီကရၢၢ်ဒီး ကိးဘျီဒဲးန့ၣ် ကိးဝဲပှၤအဂၤလၢကမၤပျီန့ၢ်အီၤဒီးဟ့ၣ်ဝဲစ့, တၢ်တဘျီညါအံၤန့ၣ်န့ၣ် တိၢ်ဟဲနုာ်အကျိၤအကွာ်တလိၤတဃီလၢၤဘၣ်. စးထီၣ်လၢ COVID မၤတၢ်ဒီး အဝဲသ့ၣ်ထံကီၢ်ဒုး ကီၢ်အမဲရကၤဒုးတၢ်ဒုးတအိၣ်ဘၣ်နီၤ, ဘၣ်ဆၣ်တၢ်ကစုကဆှဲဒုးအိၣ်တၢ်လီၢ်ကိးပူၤဒဲးလီၤ. ဘၣ်ဆၣ်သနာ်က့န့ၣ် ခီဖျိလၢ COVID မၤဝံၤဘီန့ၣ်န့ၣ် တၢ်တဘၣ်လီၢ်ဘၣ်စးနီတမံၤဒီး တၢ်ဟဲနုာ်အကျိၤအကွာ်န့ၣ် တဒ်သိးလၢအပူၤကွံာ်အဃိသတးန့ၣ် တၢ်လဲၤမၤပျီသးကရၢၢ်တၢ်ဒ်သိး တိၢ်မးနီၤ, I can save money မးနီၤ, ဒ်သိး တိၢ်သုတလၢာ် ခီလီခီလီတဂ့ၤဒီး တၢ်လဲၤမၤပျီဒီး တၢ်ဖိဃာ်အံၣ်သးတမံၤ, တၢ်ဖိဃာ်အံၣ်သးတမံၤဝဲ သးစူန့ၣ်ညီလီၤဖးဒိၣ်, သးနီၢ်ကစၢ်တကံၣ်ဒီတဂၤတၢ်ကိၢ်ထီၣ်မး, တၢ်ဖိဃာ်ဝဲန့ၣ်တထံၣ်ဝဲ, ဒီးသးဒွးလံ မ့မ့ၢ်ဂုၢ်သ့ၣ်ဆိ သးကသံတဘျီဃီလီၤ. ကမ့ၢ်တၢ်ဖိဃာ်တမံၤမံၤအဃိသတးန့ၣ်ဒီး သးဘၣ်လဲၤဒိးပျးသးသးလၢတၢ်ဆါဟံၣ် ဒီးသးသးပူၤန့ၣ် တၢ်သူၣ်ဖှံသးညီတအိၣ်လၢၤဘၣ်, ဒီးသးသးပူၤန့ၣ် သးဆိကမိၣ်ဒ်လဲၣ်, ကသံၣ်သရၣ်တဲသးကမ့ၢ်ကပီၤမးနီၤ, အဝဲသ့ၣ်အိၣ်ဖဲန့ၣ် ကပီၤဖးဒိၣ်ဒိၣ်အိၣ်, ကပီၤတမံၤမံၤ ကမ့ၢ်တၢ်ဖိတၢ်ဃာ်တမံၤမံၤလီၤ, မ့မ့ၢ်ဂုၢ်သ့ၣ်ဆိနသံလီၤ. ဒီးတၢ်တမုာ်တပျီၣ်သးလၢၤဘၣ်, ဒီးသးသးပူၤန့ၣ် သးဃ့ဘါထုကဖၣ် သးတဲကစၢ်ဧၢ, တၢ်လၢပသးသမူန့ၣ် ပကျိၣ်ပစ့ တၢ်မနုၤမ့ၢ်အိၣ်ထဲလဲၣ်ထဲလဲၣ်, ပအိၣ်ဘၣ်လၢလၢပှဲၤပှဲၤထဲလဲၣ်ထဲလဲၣ်, ပမၤတၢ်စံးဘျုးစံးဖှိၣ်ကိးနံၤဒဲး ပအီၣ်ဝဲဒၣ်ဆီကဆီဖးဒိၣ်ဖးဒိၣ်ထဲလဲၣ်ထဲလဲၣ်, ပသူၣ်ဖှံသးညီထဲလဲၣ်ထဲလဲၣ်, ပသးသမူအိၣ်လၢနစုပူၤလီၤ. အဃိသတးန့ၣ်ဒီး တၢ်ဃ့ဘါထုကဖၣ် သးဝၤတဂၤအံၤန့ၣ်န့ၣ် မ့ၢ်ဝဲဒၣ်ပှၤဝါဖံးမးနီၤ, မ့ၢ်ကလီၤဝါ, အဃိသတးန့ၣ်န့ၣ်ဒီး တၢ်အဝဲသ့ၣ်အဲၣ်ဝဲတၢ်မူၤတၢ်ပျိးအဃိသတးန့ၣ် တၢ်မ့ၢ်တဲအီၤလၢတနံၤညါအံၤတၢ်စံးဘျုးစံးဖှိၣ်န့ၣ် ပတအီၣ်န့ၣ်မ့ၢ်နီၤ turkey လၢၤဘၣ်, ပတအီၣ်ဆီကဆီအဟၢလၢၤဘၣ်, ပမၤဆီကဆီအဟၢတနံၤတနံၤန့ၣ် ဒိၣ်လၢာ်ဝဲဒၣ်ယဲၢ်ပီၤ, ယဲၢ်ပီၤဝဲန့ၣ်န့ၣ် လၢကလၤဝါအစ့ယဲၢ်ပီၤစိၤလၢပကီၢ်ပယီၤခံအံၤန့ၣ်န့ၣ် ပကမၤလၢသၢလီၤနီၤ, သုံးငါးလီဆယ့်ငါး ပှဲၤကလီၤလဲၣ်နီၤ သုဒွးကွၢ်, ယဲၢ်ပီၤ, အဃိသတးတၢ်ယဲၢ်ပီၤတမ့ၢ်ဘၣ် တကထိယဲၢ်ပီၤ, ဒီးအဃိသတးန့ၣ် တၢ်ဝဲအံၤန့ၣ်န့ၣ် ပကအီၣ် အီၣ်ဒီး အီၣ်တက့ဆူကွံာ်ဝံၤ အီၣ်တက့ဆူကွံာ် တဲတၢ်သ့ၣ်နီၣ်ယၤ, လၢအပူၤကွံာ်န့ၣ် တၢ်မ့ၢ်အီၣ်ဆီကဆီန့ၣ် အိၣ်အါကံလီၤမ့ၢ်နီၤ, အိၣ်အါကံဝဲတၢ်အီၣ်ဝဲတၢ်သ့ၣ်နီၣ်ယၤ တၢ်သ့ၣ်နီၣ်တၢ်သကိး တဲကိးညါနသ့ၣ်နီၣ်ပှၤဒ် နီၢ်ဂၤဒ်သိး ထွံၣ်ကစၢ်သ့ၣ်နီၣ်ထွံၣ်ဖိ, အီၣ်ဒၣ်တၢ်တဲအညၣ်အိၣ်တ့ၢ်အါကံလံမ့ၢ် တၢ်သ့ၣ်နီၣ်လၢပထီၣ်လံာ်စီဆှံကၠိခါ ပအိၣ်လၢအဆောင်နီၤ, ပအိၣ်လၢအဆောင်န့ၣ် ပှၤမ့ၢ်ဒိးဝဲဆီညါတလိၣ်ဖိန့ၣ် အံၣ်တုၤလၢအဃံခဲလၢာ်, အဃံအပူၤ အဆၢန့ၣ်ကဘၣ်ထွးလီၤခဲလၢာ်, တၢ်သ့ၣ်နီၣ်တၢ်ဖိဝဲန့ၣ်မ့ၢ်နီၤ, ဘျီတၢ်ဃ့ဘါထုကဖၣ်တၢ်လီၤ, တၢ်ကတဲတၢ်ဝၤတၢ်တဲတဘူၣ်ဘၣ်, ဘျီဘၣ်ဆၣ်တၢ်ဘါထုကဖၣ်ဒီး အိၣ်ဝဲန့ၣ်န့ၣ် Thanksgiving တၢ်စံးဘျုးစံးဖှိၣ်အမုၢ်နံၤဘူးထီၣ်လံ, အိၣ်တ့ၢ်တသီခံသီသၢသီလီၤ. အဝဲတဲသးဒ်လဲၣ်, တဲသးဒီး ကဲ, ယမါဧၢ, တၢ်တနံၤညါအံၤ တၢ်စံးဘျုးစံးဖှိၣ်န့ၣ် ပဒိၣ်ကလၢာ်တကထိယဲၢ်ပီၤအစါန့ၣ် ပကဟ့ၣ်ပှၤဘၣ်ကီဘၣ်ခဲဧါန့ၣ်, အတၢ်တဲဆူသးဒ်န့ၣ်မ့ၢ်, ဟဲ တၢ်တဖျၢၣ်န့ၣ် တၢ်ဘူးကလီၤဃံၤအီၤ, တၢ်ခူၣ်တၢ်ဘူးကလီၤဃံၤမ့ၢ်နီၤ. အဘျီကစၢ်ယွၤမၤလၢပှဲၤအတၢ် တၢ်လၢယအဲၣ်ဒိးတဲန့ၣ် တၢ်ကီတၢ်ခဲ ဒီးတၢ်ဃံတၢ်စ့ၤ တမ့ၢ်ထဲပတူၢ်ဘၣ်လၢပထံလီၢ်ကီၢ်ပူၤဘၣ်, ကီၢ်ဟီၣ်ခိၣ်ဒီတဘ့ၣ်. အဃိသတးန့ၣ်ဒီး ကီဒိၣ်မး, ကီဒိၣ်မးလၢ တၢ်ထံၣ်တၢ်လၢတၢ်အဂ့ၤတကပၤ လၢတၢ်အၢအါမးအကျါန့ၣ် တၢ်ထံၣ်တၢ်လၢတၢ်ဂ့ၤတကပၤန့ၣ် ကီဒိၣ်မး. မ့ၢ်ယတဲထီဘိထီဘိ လၢယဖုသရၣ် အဝဲအိၣ်လၢနိၣ်ဂီၤသဝီဒီးယဖုန့ၣ် သရၣ်စီၤဘၣ်ယ့ၣ် အဝဲကၠိသရၣ် အမံၤဒိၣ်မးဒိၣ် ဖျဲးအီၤလီၤ. အဝဲသိၣ်ဝဲဒၣ်အဖိအလံၤဒီးသိၣ်ဝဲပဝဲသ့ၣ်လံၤသ့ၣ်တဖၣ် တဲပှၤထီဘိလၢဟ့ၣ်ဝဲတၢ်အဒိလၢ missionary သရၣ်တဂၤန့ၣ် ဟဲဝဲဒၣ်လၢကီၢ်ပယီၤ ဒီးပှၤလဲၤခီဃာ်တၢ်လီၢ်တတီၤန့ၣ် တၢ်နၢအုၣ်ဒီး ပှၤဃ့ၢ်ကိးဂၤဒဲးလီၤ. ပှၤပၢဘၢပှၤနါဒံဒီးပှၤဃ့ၢ်ခဲလၢာ်, ပှၤမၤဘၢပှၤနါစ့ၤဒီး ဒီးအဝဲအံၤန့ၣ်န့ၣ် တၢ်နၢအုၣ်တခါတၢ်မနုၤလဲၣ် missionary သရၣ်တဂၤန့ၣ် တၢ်ဝဲသးပိာ်အခံဒီး အဝဲလဲၤဃုဝဲတၢ်နၢအုၣ်တခါန့ၣ် ထံၣ်ဝဲဒၣ်ထွံၣ်သံအုၣ်တဒု ဒီးအဝဲအီထွံၣ်သံအုၣ်လီၤ. ဘျီဒိဝဲတၢ်ဂီၤဝီ ဟဲက့ၤဝဲ အဝဲဟ့ၣ်ဝဲတၢ်ကစီၣ်တဲဝဲဒ်လဲၣ် ပနၢဘၣ်တၢ်သံအုၣ်ဒီး ပဖၢဘၢပနါဒံ ပမၤဘၢပနါစ့ၤ ပဃ့ၢ်ကိးဂၤဒဲးလီၤ. ပတအဲၣ်ဒိးနၢတၢ်သံအုၣ်န့ၣ် နီတဂၤဘၣ်. မ့ၢ်တၢ်နၢအုၣ်နၢကျါ ဘၣ်ဆၣ်တၢ်လဲၤကွၢ်ဃီၤန့ၣ် ထွံၣ်သံအုၣ်တဒုန့ၣ် သံအုၣ်လၢာ်ထီၣ်ဘၣ်ဆၣ် အမဲတစူၣ်န့ၣ်ဝါကဖီန့ၣ် အမဲတစူၣ်န့ၣ်ဝါကဖီ, ပှၤလၢအမၤဂ့ၤက့ၤတၢ်လၢကသံၣ်သရၣ်လၢတၢ်မၤဂ့ၤက့ၤတၢ်သ့ၣ်တဖၣ်န့ၣ် မ့ၢ်လဲၤဟံးဝဲဒၣ်ထွံၣ်အမဲဝဲန့ၣ်န့ၣ် မၤထီၣ်ဝဲပှၤမဲန့ၣ် ကက့ၤဘျုးလၢ ပှၤတဂၤဂၤလၢကထီထီၣ်အမဲအဂီၢ်လံ. အဝဲအံၤန့ၣ် လၢတၢ်အုၣ်သပှ့ၤအကျါ လၢတၢ်သးလီၤဘှံးလီၤတီၤအကျါဒၣ်လဲာ်န့ၣ် တၢ်သ့ထံၣ်တၢ်ဂ့ၤဖိ တၢ်ဂ့ၤန့ၣ်အိၣ်ဝဲဒၣ်. အဃိသတးန့ၣ်မ့ၢ်တၢ်လၢအရ့ဒိၣ်ဒိၣ်မး. အဃိသတးန့ၣ် positive thinking တၢ်သ့ထံၣ် တၢ်ဂ့ၤ အဝဲန့ၣ်န့ၣ် မ့ၢ်ဝဲဒၣ်တၢ်လၢအရ့ဒိၣ် ဒီး positive thinking စံးတၢ်န့ၣ်တၢ်မနုၤလဲၣ်. ပတဲလၢ အကောင်းမြင်စိတ် လၢပယီၤကျိာ်န့ၣ်တၢ်ဝဲန့ၣ်လီၤ. ပတဲပှၤတဂၤန့ၣ်န့ၣ် အၢတုာ်ကီၢ် အၢတုာ်ကီၢ်ဒီး ပှၤကိးဂၤဒဲး ပှၤဆိၣ်အီၤ, ဒီးပအိၣ်ကိးနံၤ 3 နံၣ်အတီၢ်ပူၤန့ၣ် ပှၤဆိၣ်တၢ်ကိးဂၤဒဲးလီၤ. နသးပှံၢ်ထီၣ် နသးဒိၣ်ထီၣ်, မုၣ်ကီၤလံၢ်န့ၣ် ခွါခွါပှၤကျဲအဘူးဒီး ပသးဒိၣ်ထီၣ်တၢ် ပမဲာ်န့ၣ် ပနၢ်ဟူတၢ်န့ၣ်န့ၣ် ပနၢ်ဟူထဲဒီးဒုးတၢ်ဒိၣ်ပှၤဒီးဒုးဆိကမိၣ်ပှၤထဲတၢ်အၢလီၤ. ပတဆိကမိၣ်တၢ်အဂ့ၤ, ပဆိကမိၣ်က့ၤလၢတၢ်အဂ့ၤတကပၤန့ၣ်စှၤဝဲဒၣ်. အဃိသတးန့ၣ်န့ၣ် တၢ်မနုၤလဲၣ် တၢ်သံထံၣ်တၢ်ဂ့ၤဝဲအံၤန့ၣ်န့ၣ် ပကိးလၢကလၤဝါကျိာ်န့ၣ် optimistic attitude တၢ်ပာ်သးလၢ မ့မ့ၢ်ဒၣ်ကယၢၢ်တၢ်လၢထီဒါပှၤသနာ်က့ ပဆိကမိၣ်က့ၤအီၤလၢတၢ်ဂ့ၤတကပၤ, ဒီးအဝဲန့ၣ်န့ၣ် is the practice of focusing on the good in any given situation. တၢ်အိၣ်အသးအဖီခိၣ် ဂ့ၤမ့ၢ်ဂ့ၤ, အၢမ့ၢ်ဂ့ၤ, တၢ်အိၣ်အသးအဖီခိၣ်ဝဲန့ၣ်န့ၣ် မ့ၢ်အၢထဲလဲၣ်သနာ်က့, ဒ်သိးမ့ၢ်က missionary သရၣ်တဂၤထံၣ်ဝဲထွံၣ်အုၣ်သံနၢအုၣ်ထဲလဲၣ်ဘၣ်ဆၣ်, အမဲတစူၣ်န့ၣ်ဂ့ၤအသိး, တၢ်အိၣ်အသးမ့ၢ်အုၣ်သံကျၢ်သံ မ့ၢ်လီၤပှီၢ် မ့ၢ်သးဘၣ်ဒိ သးလီၤသဘှံးသနာ်က့န့ၣ် လၢတၢ်ဆၢကတီၢ်ဝဲန့ၣ်အဖီခိၣ်န့ၣ်န့ၣ် focusing on the good ပကထံၣ်ဒီးပာ်သးလၢတၢ်ဂ့ၤတကပၤ လၢတၢ်အၢအဖီခိၣ်န့ၣ်, တၢ်ဂ့ၤအဂီၢ် ကဂ့ၤဒိၣ်ထီၣ်အဂီၢ် ပကဘၣ်မၤဒ်လဲၣ်, ပကဘၣ်အိၣ်မူဒ်လဲၣ်. အဝဲန့ၣ်န့ၣ် positive thinking ဒီးပှၤကိးဂၤဒဲးကြၢးအိၣ်ဒီးသးဝဲန့ၣ်, ပှၤကိးဂၤဒဲးန့ၣ်ကြၢးအိၣ်ဒီးသးဝဲန့ၣ်လီၤ. ဒီးဘၣ်မူသးပအဲၣ်ဒိးလၢပကမၤလိသ့နၢ်ပၢၢ်ပသးဒီး အိၣ်မူကိးနံၤဒဲးလၢတၢ်ထံၣ်လၢအဂ့ၤ positive thinking ကြၢးအိၣ်လဲၣ်န့ၣ်, တၢ်လၢ positive thinking န့ၣ် it can have a big impact on your physical and mental health. နမ့ၢ်အိၣ်ဒီးတၢ်ထံၣ်လၢအဂ့ၤလၢတၢ်အၢတခါအံၤဖီခိၣ်န့ၣ်, နမ့ၢ်ဆီတလဲကွံာ်အီၤလၢတၢ်ဂ့ၤန့ၣ်န့ၣ်, အဝဲန့ၣ်န့ၣ် ကဟ့ၣ်နၤတၢ်ဂံၢ်တၢ်ဘါလၢနနီၢ်ခိ, ကဟ့ၣ်နၤတၢ်အသဟီၣ်တၢ်အဂံၢ်အဘါလၢနကလဲၤဆူညါ မ့ၢ်တၢ်လၢအရ့ဒိၣ်ဒိၣ်မး. That doesn't mean you ignore reality or make light of problems. ဒီးတုၤမ့ၢ်ပတဲ positive thinking န့ၣ်န့ၣ်, အါတက့ၢ်န့ၣ်န့ၣ်, တုၤမ့ၢ်နတူၢ်ဘၣ်ခီၣ်ဘၣ်တၢ်အါဒီး နသးလီၤသဘှံးဒီးတၢ်ဂ့ၢ်တမံၤလၢနသးပ့ၤနီၣ်အီၤတသ့န့ၣ် ဆီၣ်သနံးနၤဒီး ပကအိၣ်ဒီးတၢ်ထံၣ်တၢ်တၢ်အဂ့ၤဒ်လဲၣ်. အါတက့ၢ်န့ၣ် ပဆိကမိၣ်အီၤဒ်န့ၣ်, ဘၣ်ဆၣ်သနာ်က့န့ၣ် အဝဲအံၤန့ၣ်န့ၣ် မ့ၢ်ဝဲ တမ့ၢ် တုၤမ့ၢ်ပထံၣ်တၢ်အၢအၢတခါအံၤန့ၣ် ပဆီတလဲကွံာ်အီၤလၢတၢ်အဂ့ၤသ့န့ၣ် တမ့ၢ်လၢ ပဟ့ၣ်ဂံၢ်ဟ့ၣ်ဘါတၢ်အၢတၢ်သီဝဲန့ၣ်ဘၣ်. တမ့ၢ်လၢပ သးပ့ၤနီၣ် ပလ့ၣ်လူၤရှုဘၣ်နီၤ, ပတဟံးန့ၢ် တၢ်အၢအံၤန့ၣ်န့ၣ် ပတအဲၣ်ဒိးလၢအမ့ၢ် အန့ၣ် တၢ်အၢအဃိသတးဒီး ပဃၣ်လိာ်ကွံာ်လၢ တၢ်ထံၣ်အီၤလၢတၢ်ဂ့ၤတခီန့ၣ် တမ့ၢ်အခီပညီဒ်န့ၣ်ဘၣ်. မ့ၢ်ဝဲဒၣ်လၢတၢ်အၢအဖီခိၣ်ပထံၣ်ဘၣ် ပပလၢၢ်ဘၣ်ဒီး ပတူၢ်ဘၣ်ခီၣ်ဘၣ်ဝဲအံၤန့ၣ် ပကထံၣ်က့ၤအီၤလၢအဂ့ၤတကပၤလၢ ဒ်သိးမ့ၢ်ကတဲ ကမၤ ကဟ့ၣ်ပှၤတၢ်အိၣ်ဆူၣ်အိၣ်ချ့, ကဟ့ၣ်ပှၤသးအသဟီၣ်သးအဂံၢ်အဘါ. အဒိန့ၣ်န့ၣ် ဒ်သိးမ့ၢ်ကပသရၣ်ဒိၣ်အဝဲအုၣ်အသး, အဒိန့ၣ်န့ၣ် ယဖိသၣ် ယဟဲတုၤလၢအပတီၢ်ထံအံၤ ဒ်သိး ပပိာ်မုၣ်ကျါ ပကမၤန့ၢ် ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ ပကထီၣ်ကၠိတုၤလၢ PhD ထံ တမ့ၢ်တၢ်ညီဘၣ်. တမ့ၢ်တၢ်ညီလၢတက့ၢ်ဘၣ်. ဒီးအါတက့ၢ်န့ၣ် ပှၤတသ့ၣ်ညါယဂ့ၢ်ယကျိၤဘၣ်. ပှၤတနီၤနီၤန့ၣ်န့ၣ် အဝဲအသးစ့လၢသရၣ်မုၣ်တဂၤအံၤမး မ့ၢ်မွေးစားသမီးဧါ, ပှၤဆိကမိၣ်သးယၤဒ်န့ၣ်. ဘၣ်မနုၤလဲၣ်န့ၣ် ပဒီပုၢ်ဝဲၢ်အိၣ်နွံဂၤန့ၣ်န့ၣ် ယဲန့ၣ်ပှၤခၢၣ်သး ဒီး ပှၤသ့လံာ်တၢ်ကူၣ်ဘၣ်ကူၣ်သ့ဘၣ်ဃးဒီးသး စိတ်ပညာရှင် တဆၢန့ၣ်မ့ၢ်နီၤ, psychology, social psychology ဆၢန့ၣ် တၢ်လၢပှၤခၢၣ်သးန့ၣ် တဲဝဲဒၣ်လၢ အဝဲသ့ၣ်မၤဝဲဒၣ် ဃုထံ ဒီးသ့ၣ်ညါမၤ research ဒီးတဲဝဲဒၣ်လၢ တၢ်လၢပှၤခၢၣ်သးဆၢန့ၣ် very dependent, very independent, independent စံးတၢ်န့ၣ် အဝဲသ့ၣ်န့ၣ် ဆၢထၢၣ်လၢအခီၣ်တၢ်ဝဲ အါတက့ၢ်ဘၣ်နီၤ ပှၤခၢၣ်သးဖိတဆၢန့ၣ်. ဒီးယဲန့ၣ်မ့ၢ် ဝဲတဲပှၤခၢၣ်သးဖိတဆၢန့ၣ်န့ၣ် ပှၤဖိလၢအဒိၣ်န့ၣ် မိၢ်ပၢ်ဆၢန့ၣ် ဖိလၢအဒိၣ်န့ၣ် သ့အဲၣ်ဝဲဒၣ်လီၤ. အဲၣ်ဝဲဒၣ်အိၣ်အိၣ် ဖိမုၣ်ဒိၣ်ဖိခွါဒိၣ် အိၣ်ဖျဲၣ်ထီၣ်ဝဲဆိဒီးမ့ၢ်ဖိဆိတၢ်သးဆိ, ဒီးဖိလၢအဆံးန့ၣ် အိၣ်အိၣ်ဖိဆံးဖိသဒါဖိ, တၢ်ခၢၣ်သးန့ၣ် ပှၤတပတြၢၤနါစိၤ, ဒီးတၢ်ခၢၣ်သးတဂၤန့ၣ် ပှၤတပတြၢၤနါစိၤဘၣ်. ပမိၢ်ပၢ်ပဆိကမိၣ်က့ၤ, ဝံၤဒီးန့ၣ် အသီတခါန့ၣ်န့ၣ် ယဲန့ၣ်န့ၣ် ယဒီပုၢ်ဝဲၢ်ကျါလၢယလၢ်အၢကတၢၢ်လီၤ. ယဒီပုၢ်ဝဲၢ်အဂုၤအဂၤန့ၣ် အနါစ့ဖိ ဖျၢၣ်ဖျၢၣ်ဖိ လီၤအဲၣ်လီၤကွံ အမဲာ်ဖိထီထီဒီး ယဲတဂၤန့ၣ်န့ၣ် ပှၤကညီစ့စ့, ပှၤကညီထံထံလီၤ, ကညီကလုာ်ထံထံလီၤ လီၤဂာ်လၢပှၤကညီလီၤ. ဒီးဘၣ်ဆၣ်တဘျီတခီၣ်လၢယဃ့ၢ်အခါ ယဟးပှၤဆိကမိၣ်သးယၤလၢတရူးဘၣ် ကိရံယါ Japan မ့ၢ်နီၤ. ဒီးယဝဲၢ်လၢယဖီခိၣ်တဂၤန့ၣ် အဝဲနၢအီၤယၤ, ပဖိသၣ်ခါန့ၣ် ပမ့ၢ်လဲၤထီၣ်ကၠိန့ၣ် ပှၤဟ့ၣ်ပှၤ အန့ၣ် ကိၣ်အပှ့ၤန့ၣ် 15 ပြား ဖဲန့ၣ်အခါ ကီၢ်ပယီၤန့ၣ်နီၤ, အပူၤကွံာ်န့ၣ်ကဲဒိၣ်, ပဖီၣ်ဘၣ်စ့ၢ်ကီး, ဒ်သိး Norway, Sweden ဆဲန့ၣ် အိၣ်ဒီး krone ဆဲ တၢ်မနုၤဆဲန့ၣ်, ဒ်သိး ယိၤတယါန့ၣ် အိၣ်ဒီး baht န့ၣ်, တိၤအဘ့ၣ်ဖိန့ၣ် ယသ့ၣ်ညါအိၣ်အကံလီၤ. ပှၤဟ့ၣ်ပှၤမ့ၣ်အူဖိ 15 ပြား ဒီးယဲ ယဝဲၢ်တဂၤန့ၣ်န့ၣ် အဝဲ ယမ့ၢ်လဲၤတုၤလၢကၠိန့ၣ် 15 ပြားန့ၣ် ယဘၣ်ဟ့ၣ်အီၤ 10 ပြား, ဒီးပတၢ်တ့ၢ် 5 ပြားလီၤဒီး 5 ပြားဆိုတော့ ပလဲၤပှ့ၤအီၤကါစံနဲဖိတလူၢ်, အဝဲနၢအီၤယၤ, ယမ့ၢ်တဟ့ၣ်အီၤန့ၣ် ပှၤစူးပံၤယၤ, ယအံးဆါပသ့ၣ်လီၤ, ယပျံၤအီၤ, ယပျံၤဘၣ်ယပျံၤအီၤဒီး အဝဲဒိၣ်တၢ်ဂ့ၤမး ပှၤအဲၣ်အီၤ လၢဟံၣ်နာ်က့န့ၣ် ပှၤသ့အဲၣ်အီၤလီၤ, အဝဲမၤလံာ်ဖျဲးတအါလီၤ, ဒီးမၤန့ၢ်ထဲဒၣ်အန့ၣ် အဆင့် 1 နီၣ်ဂံၢ် 1, တဘီတၢ်ဟံးဘၣ်ဆူၣ်ဧၢ, တမၤန့ၢ်ဆူၣ်နီတခီၣ်ဘၣ်ဒီး ပှၤတပတြၢၤပှၤဘၣ်, ဒီး အဝဲအိၣ်လၢဟံၣ်န့ၣ်န့ၣ် ယမိၢ်န့ၣ်န့ၣ် တၢ်ယဲန့ၣ် ယဒိၣ်တၢ်ကပျိၤမးနီၤ, အဝဲ ပှၤဆးနံၤပှၤဆ့ကၤဒ်သိးသိးန့ၣ်, အဝဲ ကၤဆ့ကၤဒီးသးဒ်သိးသိးတဂ့ၤ, နမ့ၢ်ကၤန့ၣ် ယမဲာ်ဆှး ဟ့ၣ် ယၤတဂၤမး ယဝဲၢ်တဂၤမး တအဲၣ်ယၤလံၤတဂ့ၤဘၣ်, မဲာ်ဆှး, တၢ်ပှၤမ့ၢ်တဲလၢတၢ်ပူၤန့ၣ် တၢ်မဲာ်ဆှးလီၤ တဲဝဲ, ဟ့ၣ်ဘျီ, ပှၤ ယမိၢ်န့ၣ် ပမ့ၢ်တၢ်လဲၤထီၣ်ကၠိဒီး ထုးထီၣ်န့ၢ်ပှၤဆ့ကၤဒ်သိးသိးဖိ ဆးနံၤပှၤ ဘျီအဝဲကွၢ်ယမဲာ်, ကွၢ်တကျိၤကွၢ်တကျး, ကွၢ်တကျိၤကွၢ်တကျးဘၣ်, တၢ်အဝဲသိၣ်လိဃာ်ယၤမး တဲတဲအမိၢ်န့ၣ် ယတအဲၣ်ဒိးကၤဘၣ်, ယတဲအမိၢ် ယတအဲၣ်ဒိးကၤဘၣ်, ဒီးယမိၢ်တဲ ဘၣ်မနုၤနတအဲၣ်ဒိးကၤလဲၣ် အဝဲမၤယၤတကျိၤတကျးမး, တအဲၣ်ဒိးကၤဘၣ်, ဘျီယမိၢ်တဂၤန့ၣ် တီၢ်ပသ့ယၤလီၤ, အဲၣ်တူၢ်ဘၣ်ကလူးတူၢ်လၢဖိသၣ်လံၤလံၤ, ဒီး ပမ့ၢ်တဲလၢအဖုၣ်န့ၣ် ပှၤထီၣ်ကၠိန့ၣ်န့ၣ် အဝဲဒိၣ်တၢ်ဂ့ၤ အဝဲဖျဲးဘီန့ၣ် ပှၤပှ့ၤန့ၢ်အီၤစဲးဘ့, ယဝဲၢ်တဆဲန့ၣ် ပှၤပှ့ၤစဲးဘ့, ယပုၢ်တဆဲန့ၣ်န့ၣ် ယဝဲၢ်ဆဲလဲၤတီၢ်ဝဲပှၤခၢၣ်သး တၢ်တတီၢ်ဝဲလဲၤလၢခီၣ်လီၤ, လၢကၠီတွ့န့ၣ် လၢအမၤငါန့ၣ် ခီၣ်ကိးနံၤဒဲးလီၤ, ဖျိထီၣ်တဆံဖဲန့ၣ်လၢခီၣ်လီၤ လဲၤခီၣ်ကိးနံၤဒဲး, အဝဲ စိာ်ပံၤနါလဲၣ်မၤတက့မၤတကီလၢၤဘၣ်, လၢဟံၣ်နာ်က့ဟဲက့ၤအိၣ်န့ၣ် ဘၣ်အိၣ်ဒ်သိးလီၤပျံၤလီၤဖုးဒီး တၢ်လၢကီၢ်ပယီၤတဘ့ၣ်အံၤန့ၣ်န့ၣ် ပမ့ၢ်ဒၣ်ကယဲၢ်ပှၤခရံာ်ဖိနာ်က့န့ၣ် ကီၢ်ပယီၤအလုၢ်အလၢ်အထူသနူအိၣ်, ယမိၢ်န့ၣ် အဝဲတဲဒ်လဲၣ်, အဝဲကိးယၤလၢ ယူၤကွၢ်စံး, ပအိၣ်ဖျဲၣ်လၢမုၢ်လွံၢ်နံၤန့ၣ် အဝဲတဲလၢယူၤဒီး ယူၤကွၢ်စံးဧၢ ပှၤတထံၣ်ဂ့ၤယၤနီတဂၤဘၣ်. ဘၣ်ဆၣ်န့ၣ် ကစၢ်ယွၤအဘျုးအဖှိၣ် ပဘူၣ်ထူဘါယွၤ ပလဲၤထီၣ်သရိာ် ခွဲသိၣ်ခွဲပျီသရိာ် တၢ်န့ၣ်ပှၤတထံၣ်ဘၣ် တၢ်မၤဝဲန့ၣ် ခွဲသိၣ်ခွဲပျီသူၣ်နံသရိာ်ကပၤန့ၣ် ဖီဖိဖဲန့ၣ်အခါန့ၣ် ကၠီတွ့သရိာ်န့ၣ် ပှၤမၤလၢ ပကိးလၢဘ့လးကျိာ်ခါရၣ်နီၤ, ပှၤမၤဒ်န့ၣ်ဒီး လဲၤမၤပျီသရိာ်သရိာ်န့ၣ် အိၣ်ကဆှဲကဆှီလီၤ. ပတၢ်မၤတမၢဘၣ် လဲၤမၤတတၢ်, ဒီးဘူၣ်ထူဘါယွၤဒီးယဖံန့ၣ် အဝဲတဲဝဲဒၣ် အဃိသတးယဲယအဲၣ်ပှၤသးပှၢ်တဆၢ, ယဖံန့ၣ် အဝဲတဲဒၣ် အန့ၣ် အါထံတဂၤန့ၣ်န့ၣ် အဝဲဟဲဝဲ ဝဲဟဲစိာ်ဝဲဒၣ်ဆ့ကၤမး, ဂ့ၤပသ့ၣ်လီၤ. ဘျီယဲန့ၣ်န့ၣ် ပှၤဃုထၢဝံၤမး အိၣ်တီၢ်မး ယဘၣ်ဟံးလီၤ. ဒီးဆ့ကၤဖိတဘ့ၣ်န့ၣ်န့ၣ် အဝဲမၤတၢ်သိးစးစီၤမး ဒီးစးစီၤန့ၣ် ပသ့ၣ်ညါဒီး အိၣ်တပျ့ၤ အိၣ်လၢန့ၣ် အယၢင်တခါ စးစီၤမး ပသ့ၣ်ညါစ့ၢ်ဒီး ယၢ်လၢပှၤမၤအီၤတက့တက့တက့ ဒ်သိးပှၤမ့ၢ်လဲၤအိၣ်လၢ အန့ၣ် မဲၢ်လးအူတဖၣ်ဒီးပှၤသိၣ်လိအီၤန့ၣ် ဆ့ကၤတဘ့ၣ်ဒီး နၤနၤယၤယၤလီၤ ကွၢ်လီၤဂာ်စးစီၤန့ၣ် ပှၤဆါဂ့ၤဆ့ကၤမး, ယဝဲၢ်မုၣ်တၢ် အဝဲဟံးဒီးစးစီၤ ယအဝဲန့ၣ် အဝဲန့ၣ်တၢ်နဲၣ်နၤလီၤ, ကၢကီၢ်ဒီးနၤလီၤ. ဒီးတၢ်မိၣ်ဟီၣ်တၢ်ဒီးဟီၣ်ဒီး တၢ်ပှၤကၤဂ့ၤဂ့ၤဖိ တၢ်မိၣ်ကၤပသးဂ့ၤဂ့ၤဖိန့ၣ်, အဘျီ ယဖံအီၤန့ၣ် အဝဲတဲ ဟဲက့ၤ ပီပီ ဟဲက့ၤ ဟဲက့ၤ, ကၤဒၤဝံးန့ၣ်, နမ့ၢ်ကၤဆ့ကၤစးစးဝဲန့ၣ်န့ၣ် မုၢ်တနံၤန့ၣ် ကွၢ်လၢအံၤ, နကကၤဘၣ်ဆ့ကၤဒ်တဘ့ၣ် ဒ်တဘ့ၣ် ဒ်တဘ့ၣ် တဘ့ၣ် ဂံၢ်ဝဲ အါကၠူ ဟ့ၣ် တၢ်ဂံၢ်ဘါဆှုလီၤ. စးစးဝဲန့ၣ်န့ၣ် နမ့ၢ်ကၤန့ၣ်န့ၣ် အိၣ် ပှၤဖးအီၤ တက့တက့ဝဲန့ၣ်န့ၣ် ကကဲထီၣ်ဂ့ၤ နကကၤဘၣ်တဘ့ၣ်တဘ့ၣ် တၢ်တခါဒုးဟ့ၣ်သးတၢ်ဂံၢ်တဘါလၢပှဲၤလီၤ. စးစးတခါန့ၣ် တၢ်လၢယအဲၣ်ဒိးတဲန့ၣ်န့ၣ် positive thinking, ပှၤလၢအတူၢ်ဘၣ်ခီၣ်ဘၣ်လ့တူၢ်လ့တီၤဘၣ်အိၣ်ဒီးတၢ်မဲာ်ထံမဲာ်နိ ပှၤစူးပံာ်အီၤ ပှၤထူတကျးအီၤ, မ့ၢ်တဲန့ၣ် ယဟးသိၣ်လိတၢ်မ့ၢ်နီၤ စးထီၣ်ဖဲယအိၣ်ဃိးတီၤဒံးဧါန့ၣ် ယလဲၤထီၣ်ဘၣ် ကလၢၤဝါလၢအဖံပသရၣ်မုၣ်ကၠိခိၣ်လၢတီအူဒီးတၢ်လုၢ်ဒိၣ်ပှ့ၤဒိၣ်ဖးဒိၣ်, ဒီးဟးသိၣ်လိကလၢၤဝါဒီးပလဲၤသိၣ်လိ လၢတၢ်လီၢ်တနီၤနီၤန့ၣ်န့ၣ် ပသိၣ်လိတၢ် ဒီးပှၤထူတကျးပှၤအိၣ်ဒံး ထူလၢခီၣ်လီၤ, တူၢ်ဘၣ်ထဲန့ၣ်အီၤလီၤ. တၢ်ဝဲတမ့ၢ်တၢ်တဲမုာ်နၤဘၣ်. တဘျီတခီၣ်န့ၣ်န့ၣ် ပဘူးပတံၢ်တံၢ်နီၢ်လီၤ. ဒီးတၢ်တဆၢန့ၣ်န့ၣ် အဝဲစ့ၢ် ပပျၢ်တၢ်ကမၣ်ခဲလၢာ် ဘၣ်ဆၣ်သနာ်က့န့ၣ် ပတၢ်ပ့ၤနီၣ်တသ့ဘၣ်မး တၢ်လဲၤခီဖျိခး, တၢ်လဲၤခီဖျိလၢအခး, နလဲၤသိၣ်လိပှၤဒံး ပှၤထူတကျးနၤဒံး လီၤ ယခီၣ်အပူၤလီၤ အပူၤလီၤ အိၣ်တုၤခဲအံၤတထံၣ် ကအိၣ်တုၤသံတစုလီၤ. ပခီၣ်ဘၣ်သွံၣ်လီၤပီၢ်ယူၤ, တၢ်နးတၢ်ဖှီၣ်လီၤ. ဘၣ်ဆၣ်သနာ်က့ မ့ၢ်ကယဖံတဲဝဲဒၣ်ဒ်လဲၣ် ပီပီအံၤ ဆ့ကၤလၢတၢ်ဆါကျါအီၤ အိၣ်ဒီး အဖးတယာ် ပတဲလၢပယီၤကျိာ်န့ၣ် ခဲကနၤကကၤဘၣ်ဒ်တဘ့ၣ်တဘ့ၣ်တဘ့ၣ် လၢတၢ်မဲာ်ထံမဲာ်နိလၢ တၢ်တသူၣ်လီသးကွံတဆၢဒိၣ်န့ၢ်အပူၤန့ၣ် ဒိၣ်န့ၢ်ဂံၢ်ဘါထီဘိ ယကကၤ, ယကကၤ. အဃိသတးန့ၣ်ဒီး တၢ်လၢပတဲ positive thinking တဘျီဃီန့ၣ်န့ၣ် ပကဆိကမိၣ်အီၤလၢ သရၣ်မုၣ်တဂၤန့ၣ် တဲ positive thinking န့ၣ် တမ့ၢ်တတူၢ်ဘၣ်တၢ်ဒ်န့ၣ်အဃိသတးလီၤ. ကဆိကမိၣ်ဒ်န့ၣ်တဂ့ၤ. ဘၣ်တၢ်လဲၤခီဖျိန့ၣ် ခးတုၤဒၣ်လဲာ် ပယူၢ်လီၤပခးထံန့ၣ်ခးဝဲ, အိၣ်တဘျုးဘျီ, အိၣ်ကိးဆၢကတီၢ်ဒဲး, ဘၣ်ဆၣ်သနာ်က့န့ၣ် ပကဘၣ်ဆိကမိၣ်က့ၤလၢတၢ်အဂ့ၤတကပၤ, လဲလိာ်ကွံာ်တၢ်အတဂ့ၤဝဲန့ၣ် တၢ်အဂ့ၤလၢ ပကဘၣ်ပာ်ကဲလီၤတၢ်လၢအအိၣ်ဒီးပှၤလၢကစၢ်ယွၤဟ့ၣ်ပှၤဒံး, အခံစိၤ 2024 ပူၤန့ၣ် သးသမူလုၢ်ဒိၣ်ပှ့ၤဒိၣ်, ပကဘၣ်ပာ်ကဲအီၤ, ဒီးပကဆၢထၢၣ်ဆူညါဒ်လဲၣ်, အဝဲန့ၣ်မ့ၢ်တၢ်လၢအရ့ဒိၣ်, တၢ်ထံၣ်က့ၤ positive thinking, တၢ်လၢအတဂ့ၤတခါန့ၣ် မ့ၢ်အိၣ်လၢနခိၣ်နူာ်ပူၤထီဘိလၢတၢ်အၢတကပၤလၢနကကူၣ်အၢထီၣ်တၢ်န့ၣ် နဖီတၢၣ်လၢအဂ့ၤလၢနကလဲၤန့ၣ် နလဲၤတတုၤဘၣ်, နလဲၤတတုၤဘၣ်. အဃိသတးန့ၣ် ယတဲဆါယမိၢ်ဒ်လဲၣ်, ယတဲဆါယမိၢ်ဒ်လဲၣ်န့ၣ် ယမိၢ်န့ၣ် တုၤတနၢမူယၤနီတဘျီဘၣ်. ယတၢ်အိၣ်မူပူၤလၢမတၤမးတနၢမူယၤ, တနၢမူပူၤယၤ, ယတၢ်အဲၣ်တီအိၣ်လၢယတၢ်အဲၣ်တီတနၢမူယၤ, အနီၢ်ကီၢ်, ဒီးယမိၢ်ဒၣ်က့ၤတနၢမူယၤ, မ့မ့ၢ်အဖိအဂၤရှဲန့ၣ်နၢမူဝဲ, အဝဲန့ၣ်န့ၣ်ကဲထီၣ်စ့ၢ်ကီး တၢ်မၤလိလၢပဝဲသ့ၣ်မိၢ်ပၢ်သ့ၣ်တဖၣ် အဝဲတမ့ၢ်တၢ်တဲမုာ်နၤဘၣ်, social psychology, psychologist လၢ စိတ်ပညာရှင် ပှၤကူၣ်ဘၣ်ကူၣ်သ့လၢဘၣ်ဃးဒီးသးတကပၤ အဝဲသ့ၣ်မၤဝဲဒၣ် ဃိထံဝဲဒၣ်တၢ်ဝဲန့ၣ်န့ၣ်, ဖိလၢအခၢၣ်သးသ့ၣ်တဖၣ်န့ၣ် လိၣ်ဒၣ်လံ, ပှၤသးပ့ၤနီၣ်မိၢ်ပၢ်သ့ၣ်တဖၣ်န့ၣ်, ဒီး ယမိၢ်န့ၣ် ယမၤန့ၢ်ဝဲဒၣ်, ယဖျိထီၣ်တဆီတဆီ ယဖျိဒီး PhD မးအဝဲ, ယဟဲက့ၤအုၣ်ယသးလၢတၢ်ဘါယွၤသရိာ်မး အဝဲဟဲနၢမူဝဲယၤ, ဒီးစံးဘျုးဝဲယၤ, ဒီးအဝဲ ဒ်န့ၣ်ဝံၤဘီန့ၣ်န့ၣ် အဝဲပှၤမ့ၢ်ဟ့ၣ်မၤန့ၢ်ဝဲဒၣ် ပ့ၣ်စ့ၣ်မး ယပၢ်သံမၤန့ၢ်ဝဲပ့ၣ်စ့ၣ်ဒီး, အပ့ၣ်စ့ၣ်မ့ၢ်န့ၢ်န့ၣ် ယဆ့ၣ်နီၤလၢယဒီပုၢ်ဝဲၢ်အကျါလီၤ. ပဒီပုၢ်ဝဲၢ်အိၣ်တ့ၢ်ယဲၢ်ဂၤဒီး ယကဲဒၣ်ဒီးအခၢၣ်သးလီၤ. အဝဲဟ့ၣ်ဝဲပှၤဂၤန့ၣ်လွံၢ်ဂၤ ယဲန့ၣ်သးပ့ၤနီၣ်ဝဲလီၤ. ဒီးယတဲဆါအီၤ, အမိၢ်အံၤ, တဲဆါလၢတၢ်နံၤတၢ်အ့လီၤ. ပာ်ကတီၢ်ကွံာ်နတၢ်အဲၣ်ဒိးဆံးပြံသွါတၢ်, ဒီးအဝဲတဲဆါယၤဒ်လဲၣ်, ခီဖျိလၢယအဲၣ်ဒိးဆံးပြံသွါတၢ် နဘၣ်စံးဘျုးယၤ, အဝဲန့ၣ်အဃိသတး နကျဲးစၢးအဃိ နတူၢ်ထီၣ်ခဲအံၤဒီးမ့ၢ်အီၤလီၤ. မ့ၢ် တ တၢ်ဆီတန့ၢ်ပှၤလၢာ်လံ ပဘၣ်သ့ဂုာ်ဆူၣ်ဖျိလၢ တၢ်ဆီတန့ၢ်ဝဲန့ၣ်အဖီခိၣ်, ဘၣ်ဆၣ်တမ့ၢ်လၢတၢ်ပာ်ထီၣ်ထီတၢ်အဂီၢ်ဘၣ်. တၢ်သ့ၣ်တဖၣ်အံၤန့ၣ် ပကဘၣ်ဒုးကဲထီၣ်က့ၤတၢ်ဂံၢ်တၢ်ဘါလၢ ပှၤအါဂၤအဂီၢ်. အဃိသတးန့ၣ် တၢ်လၢ positive thinking န့ၣ် မ့ၢ်တၢ်လၢ ကမၤဒိၣ်ထီၣ်ပတၢ်အိၣ်မူဒီး ပတၢ်အိၣ်မူန့ၣ် ကလုာ်ဒိၣ်ပှ့ၤဒိၣ်တမ့ၢ်ထဲပဂီၢ်ဘၣ်, လၢပှၤဂၤအဂီၢ်, လၢပှၤအါဂၤအဂီၢ်လၢ ပကဟ့ၣ်ဆၢက့ၤ အဝဲန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်န့ၣ်လီၤ. ဆိုတော့န့ၣ် what is the positive way of thinking? ပကဆိကမိၣ်အီၤဒ်လဲၣ်, ပကလဲၤအသီတတီၤနီၤ. အဝဲန့ၣ်န့ၣ် just means that you approach unpleasantness in more positive and productive way. Unpleasantness ဆိုတာ တၢ်လၢအတမုာ်တလၤသ့ၣ်တဖၣ်, တၢ်လၢအမၤလီၤသဘှံးပသးသ့ၣ်တဖၣ်, တၢ်လၢအတဂ့ၤတဘၣ်လၢပတၢ်အိၣ်မူသ့ၣ်တဖၣ်န့ၣ် ပကဆိကမိၣ်အီၤ ပကကွၢ်ဆၢၣ်မဲာ်အီၤလၢ approach more positive လၢတၢ်ဂ့ၤအဂီၢ်, ဒီး more productive way ဒ်သိးပကကဲဘျုးလၢပှၤအါဂၤအဂီၢ်အဂီၢ်န့ၣ်လီၤ. ဆိုတော့ you think the best is going to happen, not the worst. ဖဲနသးလၢနဆိကမိၣ်တၢ်ဒ်န့ၣ်အဆၢကတီၢ်န့ၣ်န့ၣ် နကဘၣ်ဆိကမိၣ်တၢ်လီၤ. I can do it. I can do it. ယမၤကန့ၢ်လီၤ, ယမၤကသ့လီၤ. တၢ်ကဲထီၣ်သ့ၣ်တဖၣ်အံၤန့ၣ်န့ၣ် မ့ၢ်တၢ်တဖျါမဲာ် မ့ၢ်တၢ်လီၤတၢ်တစိၢ်တလီၢ်လီၤ. ယမၤသ့ဃုာ်ဒီးယွၤ, with God I can do everything. ဃုာ်ဒီးယွၤန့ၣ် ယမၤတၢ်သ့ခဲလၢာ်လီၤ. Nothing impossible with God. ဃုာ်ဒီးယွၤန့ၣ် တၢ်လၢတကဲထီၣ်န့ၣ်တအိၣ်နီတခါဘၣ်. ထီဘိထီဘိန့ၣ် ယဟ့ၣ်ဂံၢ်ဟ့ၣ်ဘါပှၤသးစၢ်သ့ၣ်တဖၣ် တၢ်မနုၤလဲၣ်န့ၣ်န့ၣ် မဖြစ်နိုင်တာ မရှိဘူး, မဖြစ်သေးတာပဲ ရှိတယ်. ပပှၤခရံာ်ဖိန့ၣ် ဃုာ်ဒီးယွၤန့ၣ် တၢ်ကဲထီၣ်သ့ခဲလၢာ်လီၤ. အလိၣ်အိၣ်လၢပကဘၣ်အိၣ်ဒီး positive thinking ဒီးတၢ်အၢဝဲန့ၣ် ပကထံၣ်အီၤလၢတၢ်အဂ့ၤ. ဘၣ်ဆၣ် positive န့ၣ် negative န့ၣ် အိၣ်ထီဘိလီၤနီၤ. မ့ၢ်ကယတဲလၢယဝဲၢ်မုၣ်နၢအီၤယၤ နၢအီၤယၤ နၢအီၤယၤန့ၣ် ယမ့ၢ်တကျဲးစၢးန့ၣ်န့ၣ် ယမ့ၢ်တကျဲးစၢးန့ၣ်န့ၣ် ဒီးယမ့ၢ်တၢ်တူၢ်ဘၣ်ခီၣ်ဘၣ်ဝဲအံၤန့ၣ် ယမ့ၢ်လီၤပှဲၤဒီး ယမ့ၢ်လီၤစၢ်ကွံာ်န့ၣ် ယနီၢ်ခိဂံၢ်ဘါကစၢ် ယသးဂံၢ်ဘါကစၢ် ယကလဲၤဆူညါတသ့ဘၣ်. ဒီးခီဖျိလၢယဖံဟ့ၣ်ဂံၢ်ဟ့ၣ်ဘါယၤကျဲးစၢး, မ့ၢ်တနံၤန့ၣ်န့ၣ် နကကဲထီၣ်သရၣ်မုၣ်ဖးဒိၣ်, မ့ၢ်တနံၤန့ၣ်န့ၣ် နကဆၢထၢၣ်ဘၣ်လၢပှၤမဲာ်ညါ, တၢ်သ့ၣ်တဖၣ်အံၤန့ၣ် နကလဲၤခီဖျိကခါဒၢး, လီၢ်ခံဘီန့ၣ် တၢ်မနုၤမးတမ့ၢ်လၢၤဘၣ်, တၢ်သ့ၣ်တဖၣ်န့ၣ်. ဒီးအဃိသတးန့ၣ်န့ၣ် အဝဲအံၤန့ၣ်န့ၣ် positive thinking often starts with self talk. တၢ်လၢ positive thinking လၢတၢ်သ့ထံၣ်တၢ်အဂ့ၤန့ၣ် စးထီၣ်ဝဲဒၣ် self talk. နဘၣ်ကတိၤလီၤ, နဘၣ်ကတိၤ, နကစၢ်နကဘၣ်ကတိၤလီၤနသး, နကအိၣ်ဒ်အံၤလီၤဧါ. နကအိၣ်ဒ်အံၤလီၤဧါ. တၢ်ဆီၣ်သနံးနၤန့ၣ် နကဆီၣ်, နကအိၣ်ဒ်အံၤလီၤဧါ. နဘၣ်ကတိၤလီၤနသး, နကဘၣ်မၤတၢ်မနုၤလဲၣ်, နဘၣ်ကြၢးမၤတၢ်မနုၤလဲၣ်. နကတိၤတၢ်ဒီးယွၤဒ်လဲၣ်, ဒ်နကတိၤတၢ်အသိး နကဘၣ်မၤတၢ်မနုၤလဲၣ်. နဘၣ်ကတိၤလီၤနသး, နဘၣ်တဲလီၤနသး, နဘၣ် ခီပညီန့ၣ် တၢ်ကျဲးစၢးဘၣ်နီၤ, ကဘၣ်အိၣ်ဝဲဖးဒိၣ်. ဝံၤတန့ၣ်န့ၣ် it can have a beneficial impact on both physical and mental well-being. အဝဲန့ၣ်ဟီၣ်ခိၣ်ဒီတဘ့ၣ် ပှၤကူၣ်ဘၣ်ကူၣ်သ့တဖၣ် ဃုထံၣ်သ့ၣ်ညါဝဲတၢ်ဝဲအံၤ နမ့ၢ်အိၣ်ဒီးတၢ်ထံၣ်လၢအဂ့ၤ, နတၢ်အိၣ်မူထဲလဲၣ်သနာ်က့, နတူၢ်ဘၣ်ထဲလဲၣ်သနာ်က့, နမ့ၢ်ဆိကမိၣ်လၢတၢ်အဂ့ၤတကပၤန့ၣ်န့ၣ်, အဝဲန့ၣ်ကမၤအိၣ်ဆူၣ်နနီၢ်ခိနီၢ်ကစၢ်, ဒီးကမၤအိၣ်ဆူၣ်ထီၣ်က့ၤ နသးအတၢ်ဆိကမိၣ်, ဒီးနတၢ်အိၣ်မူအပတီၢ်. ဖဲပတဲတၢ်အပတီၢ်န့ၣ် တမ့ၢ်ပတဲလၢကျိၣ်လၢစ့အပတီၢ်ဘၣ်, တမ့ၢ်တၢ်ပတီၢ်အဂၤဘၣ်. အဒိ ယလဲၤမၤလိတၢ်လၢ Chiang Mai University န့ၣ် လၢ Thailand န့ၣ်, နကျိၣ်နစ့အိၣ်ထဲလဲၣ်ပှၤတကွၢ်ဘၣ်. နမ့ၢ်တ့ၢ်လီၤ နအီၣ်တၢ် plastic တဖျၢၣ်န့ၣ်န့ၣ် ပှၤလၢအတ့ၢ်လီၤ ဒီးပှၤလၢအထၢထီၣ်တဂၤန့ၣ်န့ၣ်, ပှၤလၢအထၢထီၣ်တဂၤန့ၣ်န့ၣ် တၢ်ပာ်အီၤဒ်အမ့ၢ် အပတီၢ်ထီန့ၢ်ဒံး ပှၤတ့ၢ်လီၤ plastic တဖျၢၣ်န့ၣ်ဒံး. တၢ်လၢတၢ်အပတီၢ်န့ၣ် ပှၤတထိၣ်ဒွးအီၤလၢကျိၣ်လၢစ့ဘၣ်. ပှၤထိၣ်ဒွးအီၤလၢတၢ်သကဲးပဝးလၢ တမၤဟးဂီၤယွၤအတၢ်ဘၣ်တ့ဘၣ်. မၤဂ့ၤယွၤအတၢ်ဘၣ်တ့ positive တချုးခီဃီနံၣ်သီလါသီန့ၣ် ယတၢ်မၤ ယမၤအါမးအကျါန့ၣ် ယအဲၣ်ဒိးတဲပျးတခါ, ခဲအံၤန့ၣ် နမ့ၢ်လဲၤပှ့ၤခီၣ်ဖံးတခိၣ်လၢပပာ်လၢတၢ်ဟးလီၢ် toilet ပပာ်လၢတၢ်ဟးလီၢ် ပမ့ၢ်လဲၤပှ့ၤတခိၣ်န့ၣ် လၢအပူၤကွံာ်န့ၣ် အိၣ်ဒၣ်လၢတခိၣ် 1000, အခဲအံၤန့ၣ်အိၣ် 3000, ကျိၣ်စ့ဟဲနုာ်အကျိၤကွၢ်တဘၣ်လီၢ်ဘၣ်စးလၢၤဘၣ်. အဃိသတးန့ၣ်န့ၣ် တၢ်ဟးလီၢ်အခီၣ်ဖံး ဒီးခီၣ်ဖံးလၢပဒိးအီၤအကၠၢ်ပကိးဒ်လဲၣ်, တမ့ၢ်လၢအတခါန့ၣ်, ယဟံး ယထူးယသ့ဝံၤခဲလၢာ်, ယဃ့ဘါထုကဖၣ်လၢယသးပူၤ, တၢ်မၤဝဲန့ၣ်န့ၣ်, ဒီးယကၠိဖိမုၣ်လၢဟဲအိၣ်ဒီးယၤန့ၣ် အဝဲတဲဝဲဒ်လဲၣ် တဂၤန့ၣ်, သရၣ်မုၣ် အဲ့ဒီအလုပ်က နိမ့်ကျတဲ့အလုပ်, တၢ်မၤဝဲန့ၣ်မ့ၢ်တၢ်မၤလၢ ပှၤပတီၢ်တအိၣ်မၤဝဲ, ကျမတို့လုပ်မယ် ဆရာမမလုပ်နဲ့ ဆရာမ ဆရာမကြီး, ယတဲသမီး ဖိမုၣ်, တၢ်မၤဝဲအံၤန့ၣ် တမ့ၢ်တၢ်အပတီၢ်ထီအပတီၢ်ဖုၣ်, နိမ့်ကျတဲ့အလုပ်မဟုတ်ဘူး, အခဲအံၤန့ၣ် ဆရာမ ဒီအလုပ်လုပ်တာနော်, ယမၤတၢ်မၤဝဲအံၤန့ၣ် ယဃ့ဘါထုကဖၣ်လၢယသးပူၤ, 2023 န့ၣ် လဲၤခီဖျိအိၣ်တ့ၢ်ထဲတသီခံသီလီၤ, စှၤသီဝဲအံၤန့ၣ်, ခီဖျိလၢယထူးဘၣ်ပှၤအါဂၤဒီးခီၣ်ဖံးဖိဝဲအံၤအဃိသတး, ကစၢ်ဧၢ ဝံသးစူၤ သ့စီကွံာ်ယတၢ်ဒဲးဘး တၢ်ဒ့တူၢ်ဒဲးဘးသ့ၣ်တဖၣ် မ့ၢ်တၢ်ကီတၢ်ခဲတၢ်ကိၢ်တၢ်ဂီၤ လဲၤဃုာ်ဒီးတၢ်ဘၣ်အၢဘၣ်သီ, ဒီးခီၣ်ဖံးဝဲအံၤ ပှၤလၢအဟဲထီၣ်တၢ်ဟးလီၢ်ကိးဂၤဒဲးကဒိးဘၣ်အီၤ, သုတဘျ့တဂ့ၤ, ကဒိးဘၣ်ဝဲပှဲၤဒီးတၢ်သူၣ်ဖှံသးညီ, သုတဘၣ်ဒိတဂ့ၤ, သုတလီၤဃံၤတဂ့ၤ. တၢ်မၤဝဲအံၤန့ၣ် ယပာ်ဒ်အမ့ၢ်တၢ်မၤလၢအလုၢ်ဒိၣ်ပှ့ၤဒိၣ်ဖးဒိၣ်တခါ ပမ့ၢ်ဟးလၢကျဲန့ၣ်န့ၣ်, ပမ့ၢ်ထံၣ်သ့ၣ်ဒ့ဝၣ်ဒ့န့ၣ် ပဖဲးကွံာ်အီၤ, ဃ့ဘါထုကဖၣ်လၢပသးပူၤ, ခီဖျိလၢယဖဲးကွံာ်တၢ်ဝဲအံၤလၢပှၤဟးအါဂၤအဂီၢ်အဃိသတး, ယတၢ်အိၣ်မူတၢ်အၢတၢ်သီသ့ၣ်တဖၣ် ကစၢ်ဧၢ, ဖဲးကွံာ်န့ၢ်ယၤ တြူာ်ကွံာ်န့ၢ်ယၤဒ်အံၤ ပှၤအါဂၤအဂီၢ်န့ၣ် ပအိၣ်မူသ့လၢကျဲအါဘိလီၤ တၢ်လၢယအဲၣ်ဒိးတဲန့ၣ်. အဃိသတးန့ၣ်န့ၣ် နမ့ၢ်ထံၣ်တၢ်မၤဝဲန့ၣ်လၢ တၢ်ဘၣ်အၢဘၣ်သီ ခီၣ်ဖံးလၢပှၤဒိးလၢတၢ်ဟးလီၢ်တၢ်အံၣ်ဟးလီၢ်, ဘၣ်အၢဘၣ်သီဒီး နမ့ၢ်ထံၣ်အီၤလၢတၢ်အၢတကပၤလၢ တၢ်ဘၣ်အၢဘၣ်သီဒီး နထံၣ်အီၤလၢတၢ်အၢတကပၤ, နမ့ၢ်ထံၣ်အီၤလၢတၢ်ဂ့ၤလၢနဂ့ၤမၤအီၤလၢပှၤအါဂၤအဂီၢ်ဒီး, အန့ၣ်ပကိးလၢ positive thinking မ့ၢ်တၢ်ဂ့ၤလၢနဂီၢ်ဒီး နတၢ်အိၣ်မူဆူညါအဂီၢ်လီၤ. အဃိသတးန့ၣ်န့ၣ် ကျဲလၢပလဲၤနုာ်ကျဲဖိလၢပလဲၤလၢပဟံၣ်မဲာ်ညါန့ၣ် ယခွဲးအီၤလီၤ, ယခွဲးအီၤကိးနံၤဒဲး, ယခွဲးဒီး တၢ်လၢပှၤဟီၣ်ခိၣ်ဖိတဘျီတခီၣ်ယဆိကမိၣ် ဒီးယခွဲးဒီးပှၤတထံၣ်ယၤဒီးဘၣ်, ပှၤတဆဲးတခွဲးနီတခီၣ်, ဘၣ်ဆၣ်န့ၣ် positive ဘၣ်နုာ်လီၤ, ခွဲး, နစုအိၣ်ဒံး နခီၣ်အိၣ်ဒံး, ကျိချံမျိာ်သၣ်တဘၣ်နၤ နခီၣ်တဟါမၢ်ဒံးဘၣ်, နစုနခိၣ်နဘၣ်မၤလီၤနထံၣ်, positive thinking ဒုးအိၣ်ဆူၣ်နၤ, ခီဖျိလၢပဂဲၤဃုာ်အဃိသတး, အဝဲန့ၣ်မ့ၢ်တၢ်လၢအရ့ဒိၣ်ဒီး it can have a beneficial impact on your both physical and mental well-being. မည်သူမပြုမိမိမူ ပေါ့နော်. အဃိသတးန့ၣ် positive thinking န့ၣ်န့ၣ် ကဒုးအိၣ်ထီၣ်ဝဲတၢ်မနုၤလဲၣ်. တၢတဘီ confidence ယုံကြည်မှု တၢ်နာ်န့ၢ်လိာ်သး. ခံဘီတဘီန့ၣ် motivation လုပ်ဆောင်မှု တၢ်ထိၣ်ဟူးထိၣ်ဂဲၤနသးလၢ နကမၤတၢ်ဂ့ၤ လၢပှၤအါဂၤအဂီၢ်, တမ့ၢ်ထဲနကဘၣ်မၤတၢ်ဂ့ၤထဲနဂီၢ်ဘၣ်. နကဘၣ်မၤတၢ်ဂ့ၤလၢ ပှၤအါဂၤအဂီၢ် motivation လုပ်ဆောင်မှု ဟ့ၣ်တဆၣ်ထီၣ်ဝဲနခံ, ဟ့ၣ်ဆူၣ်ထီၣ်ဝဲနသး, ဟ့ၣ်ဂံၢ်ဟ့ၣ်ဘါနၤ လၢနကမၤတၢ်လၢပှၤအါဂၤအဂီၢ်. Confidence ယုံကြည်မှု ဟံးနၤတၢ်နာ်န့ၢ်လီၤနသး, တၢ်နာ်န့ၢ်လီၤနဂံၢ်နဘါ, တၢ်နာ်န့ၢ်လီၤယွၤဟ့ၣ်နၤတၢ်လၢအအိၣ်ဒီးနၤ motivation ဟ့ၣ်ဆူၣ်ထီၣ်နသးအဂံၢ်အဘါလၢ နကမၤတၢ်လၢဂ့ၤမးလၢပှၤအါဂၤအဂီၢ် တမ့ၢ်ထဲနဂီၢ်ဘၣ်. Happiness နမၤဘၣ်ဒ်န့ၣ်အဃိသတးဒီး နသးဖှံ တခွဲးသိးကျဲဝဲန့ၣ်ဒီး ပှၤဟးဘၣ်ဒီး အိ ပှၤဟးဘၣ် ပျီပျီရှဲရှဲဖိ နသးဖှံ တံၢ်ပျီရွှ့ၣ်မူက တၢ်သးဖှံဝဲအံၤန့ၣ်န့ၣ် တမ့ၢ်တၢ်သးဖှံလၢပထံၣ်ညီနုၢ်တၢ်ဒ်သိးပဒိးန့ၢ် present ဒီးပသးဖှံဘၣ်. တၢ်သးဖှံတခါန့ၣ် ဟဲထီၣ်လၢတၢ်ခူသူၣ် ခီဖျိလၢနမၤဘၣ်တၢ်မၤဝဲအံၤ လၢပှၤအါဂၤအဂီၢ်အဃိသတးန့ၣ်လီၤ. Believe ဒုးဆူၣ်ထီၣ်နတၢ်စူၢ်တၢ်နာ်လၢ နကမၤဂ့ၤတၢ် အါထီၣ် ဝံၤတန့ၣ် inspiration နကဲထီၣ်ဒီးအခံန့ၣ် ယတဲမ့ၢ်ကလီၤ, ကျဲတဘိအံၤတလိၣ်ယခွဲးလၢၤဘၣ်. ယမၤယံာ်ယံာ်ယံာ် ယဟဲက့ၤအိၣ်တလါခံလါသၢလါ ခဲပှၤမၤလီၤ. ဂီၤခီယပၢၢ်ထီၣ် ယလဲၤကွၢ်ကျဲတဘိအံၤပျီလံ. အဝဲအံၤန့ၣ်ကဲထီၣ်ဝဲဒၣ်တၢ်လၢတၢ်ကွၢ်လိအလီၢ်, တၢ်ကွၢ်လိအလီၢ် မဟါကတလါလၢတချုးကၠိပျၢ်ဖိခံနွံအံၤန့ၣ် ကၠိဖိစံး ပမၤက့ၤတၢ်ခံကွၢ်ဆီကွၢ်လီၤ. ယတဲအီၤ ပကလဲၤဆူနံၣ်သီလါသီဘူးထီၣ်လံ, နံၣ်သီလါသီတမ့ၢ်လၢယကအိၣ်ဒီးသုဘၣ်. အဃိသတးန့ၣ်န့ၣ် ဒ်သိးလၢ စးပနီၤ ပကလဲၤဆူညါအဂီၢ်န့ၣ်န့ၣ် ပတၢ်အိၣ်မူကပှဲၤဒီး သးအဂံၢ်ဘါ နီၢ်ခိအဂံၢ်ဘါခဲလၢာ်ခဲဆ့အဂီၢ်န့ၣ် ပကအိၣ်ဒီးတၢ်ခံကွၢ်ဆီကွၢ် တခါတခါယတဲအကျါန့ၣ်န့ၣ် ယတဲအီၤ ခိၣ်နၢ်အိၣ်အါမး သုအဲၣ်ဒိးလီၤဂာ်ဒီးခိၣ်နၢ်မတၤလဲၣ်. သုကွၢ် လၢအကျါန့ၣ်န့ၣ် အိၣ်ခံဂၤ တမ့ၢ်လၢတဲလၢအကိာ်ဘၣ်မးနီၤ မၤလၢ online န့ၣ် သးအဲၣ်ဒိးလီၤဂာ်ဒီး သရၣ်မုၣ်ဒီး ဟါ ယစိတ်ဝင်စား အဲၣ်ဒိးလီၤဂာ်ယၤဒီး ဘၣ်မနုၤလဲၣ်ဒီး ယၤတဂၤယတဒိးတၢ်ဂ့ၤအီၤဘၣ် ယတဒိးတၢ်ဝါအီၤဘၣ်ဘၣ်ဒီး ဘၣ်မနုၤလဲၣ် အဝဲသ့ၣ်န့ၣ်အိၣ်လၢတၢ်ကီတၢ်ခဲအပူၤ ဒီးယသံကွၢ်အီၤ ဒီးယသံကွၢ်န့ၣ် ဘၣ်မနုၤဃိသးလဲၣ်မးနီၤ အဲၣ်ဒိးလီၤဂာ်လၢယၤန့ၣ် ဖဲလဲၣ်တဘီလဲၣ် ဒီးအဝဲသ့ၣ်ဖျါလၢ ကနၢ်ဟူဘူးယတၢ်သိၣ်လိသ့ၣ်တဖၣ် တဲဝဲဒၣ်သရၣ်မုၣ် ပတီမးအဥစၢ်န့ၣ် တဟ့ၣ်တၢ်ဆူနီတဘျီဘၣ်. တၢ်အဲၣ်ဒိးလီၤဂာ်ဒ်န့ၣ် ခဲပှဲၤဆၢန့ၣ်န့ၣ် ပမ့ၢ်ထံၣ် ပကထီၣ်ကၠိလီၤ တိၤတအိၣ်ဘၣ် တၢ်တမိၣ်ထီၣ်ပသးလၢၤဘၣ်. ပကလဲၤထီၣ်ဒ်လဲၣ်. ယတဲထီဘိထီဘိလီၤ မိၢ်ကမဲအဖိ နာ်က့န့ၣ်န့ၣ် ပသးအဂံၢ်ဘါမ့ၢ်ဆူၣ် မ့မ့ၢ်လၢနီၢ်သးတကပၤဒုးပှဲၤပှဲၤလၢ ဒီးယွၤတၢ်ရ့ဒီးယွၤန့ၣ်, ဒီးပမ့ၢ်ရ့ဒီးယွၤဒ်န့ၣ် ပသးအဂံၢ်ဘါမ့ၢ်ဆူၣ်န့ၣ်န့ၣ် ပကျိၣ်ပစ့မ့ၢ်တအိၣ်သနာ်က့န့ၣ် ပထီၣ်ကၠိသ့ ပထီၣ်ကၠိသ့, တၢ်လၢပှၤမၤတန့ၢ်ဒၣ်မးန့ၣ် ပမၤန့ၢ်, အဝဲမ့ၢ်လၢ ပအိၣ်သူၣ်ဘူးပသးဒီးယွၤထီဘိ, မ့ၢ်အိၣ်ယတဲယဖိခွါအပၢ်န့ၣ် အါတက့ၢ်န့ၣ် ယဟးအိၣ်တဂၤ ပှၤဆိကမိၣ်သးယၤလၢအပျူၤကၠံ, ပှၤဆိကမိၣ်သးအပျူၤကၠံအါကၠံလီၤ. လၢပမၤတၢ်ကလၢၤဝါလံာ်စီဆှံကၠိန့ၣ် ပှၤလၢအသ့ၣ်ညါလၢယအိၣ်ယဟံၣ်ဃီဒီးယအိၣ်ဒီးယဖိခွါဖိန့ၣ်, ပှၤလၢအသ့ၣ်ညါန့ၣ် ကအိၣ်ဝဲဒၣ်လၢအဂၤ 20 ဘျဲၣ်လီၤ. အဂၤဆၢန့ၣ်ဆိကမိၣ်သးယၤလၢအပျူၤကၠံ ဘၣ်မနုၤလဲၣ် တၢ်ယဟး ယအိၣ်ဒၣ်တဂၤလီၤမး, ယဟးအိၣ်ဒၣ်တဂၤဒ်န့ၣ်, ယကျဲးစၢးတဂၤ ယဟး, ဒီးယတဲယဖိခွါအပၢ်န့ၣ်, ယဲမ့ၢ်လၢ ယစံးဘျုးကစၢ်ယွၤဖးဒိၣ် လၢတၢ်စံးဘျုးပဘါတၢ်အခါန့ၣ် ယတဲယစံးဘျုးကစၢ်ယွၤဖးဒိၣ်လီၤ. လၢဟီၣ်ခိၣ်ချၢန့ၣ် ပှၤအဲၣ်ယၤတအိၣ်, ဘၣ်ဆၣ်ကစၢ်ယွၤအဲၣ်ပသ့ယၤလီၤ. ယသကိးန့ၣ် ကစၢ်ယွၤလီၤ. ယသကိးန့ၣ်ကစၢ်ယွၤလီၤ. ဒီးပဒိၣ်ထီၣ်ပသးစၢ်ခါစၢ်ဒီး ပှၤဟးဟ့ၣ်ပှၤလၢဖဲန့ၣ်အခါန့ၣ် ကွဲးဒီးနၤတအိၣ်, ပှၤဟ့ၣ်ပှၤယံၤစါစၢ် ယတမၤန့ၢ်ယံၤစါစၢ်နီတဘ့ၣ်ဘၣ်, တၢ်မတကဲယၤ, တၢ်မၤတစးယၤအီၤ ဖဲန့ၣ်ခါန့ၣ် ယတနံၤ ယတအ့ၣ် ယတကတိၤတၢ် ယအိၣ်ဒၣ်ယတတၢ်ဒ်န့ၣ် စးမ့ၢ် ပှၤကွၢ်ယၤလၢကမ့ၢ် ရုပ်ဆိုးမနည်းညါ တဲတဘၣ် ဒီး ကစၢ်ယွၤဘျုးဖှိၣ်လီၤ အခံအံၤအီၤန့ၣ်န့ၣ် ပသးအနံၣ်လၢအအိၣ်50 လံ ယဟးကွၢ်ယသကိး အိၣ်50 ဆဲန့ၣ် အမဲာ်သွံၣ် အမဲာ်ပီၢ် အခိၣ်ဝါလံ ဒီးခံအီၤန့ၣ် ယဂ့ၤဒၣ် ယဆိကမိၣ်သးဒ်န့ၣ်မး ယတဲယဖိခွါပၢ်န့ၣ် ယတဲအီၤ ဟ့ၣ်အ့ၣ်ယၤတဂၤမး ကစၢ်ယွၤအဲၣ်ပသးယၤအီၤလီၤ ယတလီၤကီဟီၣ်ခိၣ်ဖိအတၢ်အဲၣ်နီတဂၤလၢၤဘၣ် လၢအပူၤကွံာ်မး တနီၤနီၤပှၤဖိသၣ်ခွါတနီၤနီၤက့ၤထံၣ်ယၤခဲမး ဟ့ၣ် ဟ့ၣ်အ့ၣ် ငါအဲ့လိုမှသိ ဆရာမလေ အသက်ကြီးလာမှ ပိုပြီးတော့ချော အဲ့လိုမှသိ အရင်တုန်းက ရည်းစားစာပေးပါ နောက်ကျလံ အဃိသတးန့ၣ်န့ၣ် ပတၢ်အိၣ်မူန့ၣ်န့ၣ် ပှၤမံဆိကမိၣ်ပှၤဒ်လဲၣ်ဒ်လဲၣ်သနာ်က့ ပမ့မ့ၢ်ဒၣ်ကယဲၢ်မုၣ်ကမဲအဖိ ပမ့မ့ၢ်ဒၣ်ကယဲၢ် ပမိၢ်ပပၢ်မ့ၢ်တအိၣ်ဂ့ၤဂ့ၤလီၤ ကစၢ်ယွၤအိၣ်မး ကစၢ်ယွၤအိၣ်ဒီတဂၤ ကစၢ်ယွၤအိၣ်လၢကဆိၣ်ဂ့ၤပှၤ အလီၢ်အိၣ်လၢပသး ပကသ့ထံၣ်တၢ်ဂ့ၤ ပကသ့အိၣ်မူလၢတၢ်ဂ့ၤတကပၤလီၤ enthusiasm enthusiasm စိတ်အားထက်သန်မှု ကဘၣ်အိၣ်ဝဲဒၣ် လၢပတၢ်ထံၣ်တၢ်ဂ့ၤအဖီခိၣ်န့ၣ် တၢ်သ့ၣ်တဖၣ်အံၤကဘၣ်အိၣ်လီၤ. တၢတဘီန့ၣ် confidence ယုံကြည်မှုနီၤ, တၢ်နာ်နုာ်နုာ်သး, ခံဘီတဘီန့ၣ် motivation စိတ်လှုံ့ဆော်မှုနီၤ, ဒီးသၢခါတခါန့ၣ် happiness ပျော်ရွှင်မှု, လွံၢ်ခါတခါန့ၣ်န့ၣ် belief ယုံကြည်ချက်, ဒီးယဲၢ်ခါတခါန့ၣ် inspiration အတုယူစရာ, ဃုခါတခါန့ၣ် enthusiasm တၢ်သ့ၣ်တဖၣ်အံၤန့ၣ် ပမ့ၢ်အိၣ်ဒီး positive thinking န့ၣ် တၢ်သ့ၣ်တဖၣ်အံၤကအိၣ်ဝဲဒၣ် ဒီးပှၤမ့ၢ်ဒုၣ်ဒွဲၣ်ပယၢပှၤထဲလဲၣ်ဒီးနဂၢၢ်လီၤ, အိၣ်ဂၢၢ်တပၢၢ်လီၤ. အိၣ်ဂၢၢ်တပၢၢ်လီၤ, တကဒံကဒါဘၣ်လၢယွၤအပူၤ. ဒီး the key to happiness, a happy life is positive thinking လီၤ. တၢ်လၢအသ့ထံၣ်တၢ်ဂ့ၤန့ၣ် မ့ၢ်နီၣ်ဂံၢ်ခံလၢ ကဆှၢပှၤဆူတၢ်အိၣ်မူလၢအပှဲၤဒီးတၢ်သူၣ်ဖှံသးညီလီၤ. Positive thinking ရဲ့ အခီၣ်ထံးကတၢၢ်တဘီန့ၣ် တၢ်လၢအသ့ထံၣ်တၢ်ဂ့ၤန့ၣ် မ့ၢ်ဝဲနီၣ်ဂံၢ်ခံလၢကဆှၢပှၤဆူတၢ်အိၣ်မူလၢအပှဲၤဒီးတၢ်သူၣ်ဖှံသးညီလီၤ. ဒီးခံဘီတဘီန့ၣ်န့ၣ် positive thinking will let you do everything better than negative thinking will. Zig Ziglar ဘၣ်နီၤ, ယဖးဘၣ်အဝဲအလံာ်ဒီး ယကောက်နှုတ်က့ၤဖဲန့ၣ် အရ့ဒိၣ်ကတၢၢ်တဘီန့ၣ်, တၢ်လၢအသ့ထံၣ်တၢ်ဂ့ၤန့ၣ် ကဆှၢပှၤလၢတၢ်ဂ့ၤကိးကပၤဒဲး ဒိးန့ၢ်အါန့ၢ်ဒံးပသးလၢအထံၣ်တၢ်အၢတက့ၢ်လီၤ. အဃိသတးန့ၣ်န့ၣ် once you replace negative thoughts with positive ones, you will start having positive results. တၢ်လၢတၢ်ဆိကမိၣ်လၢ negative လၢအတဂ့ၤတဘၣ်လၢ ဒုးဆူၣ်ထီၣ်ပသးလၢတၢ်အၢတၢ်သီတကပၤ ဒုးဟ့ၣ်ပှၤလၢထံၣ်ထဲတၢ်အၢသ့ၣ်တဖၣ်အံၤန့ၣ် ပမ့ၢ်ဆီတလဲကွံာ်အီၤလၢ သးလၢအထံၣ်တၢ်လၢတၢ်ဂ့ၤတကပၤန့ၣ်န့ၣ် နကဒိးန့ၢ်ဘၣ် နကဒိးန့ၢ်ဘၣ် တၢ်အဂ့ၤတၢ်အဂ့ၤကဟဲကဟဲဝဲဒၣ် လၢနဂီၢ်န့ၣ် ယွၤကတဲာ်ကတီၤဘၣ် နာ်အီၤဒီးမၤအီၤ, အဝဲန့ၣ်န့ၣ် မ့ၢ်ဝဲဒၣ် positive thinking အတၢ်ဂ့ၤတၢ်ဝါ သၢဘီတဘီန့ၣ်န့ၣ် အဆိုးမြင်အတွေးတွေကို အကောင်းမြင်စိတ်တွေနဲ့ အစားထိုးလိုက်တာနဲ့ အပြုသဘောဆောင်တဲ့စိတ်တွေ စတင်လာပါလိမ့်မယ်. ပမ့ၢ်ထံၣ်တၢ်အၢတခါခါ, ဘၣ်ဆၣ်သနာ်က့န့ၣ် ပဆိကမိၣ်က့ၤအီၤလၢတၢ်ဂ့ၤတကပၤန့ၣ်န့ၣ် အဝဲန့ၣ်န့ၣ် နတၢ်အိၣ်မူန့ၣ်န့ၣ် ကသူၣ်ဃီၤအသး ကစးထီၣ်အသးလၢတၢ်မၤလၢမၤဂ့ၤက့ၤတၢ် ဂၢၢ်က့ၤယွၤအတၢ်ဘၣ်တ့သ့ၣ်တဖၣ်ခဲလၢာ်, ဒီးနသးန့ၣ်ကအိၣ်ထဲတၢ်ဆှၢမၤဂ့ၤတၢ်တကပၤလီၤ. လွံၢ်ဘီတဘီန့ၣ် ပာ်တ့ၢ်ဒီးဆီတလဲကွံာ်နတၢ်ဆိကမိၣ်လၢ အဖှံအညီတဖၣ်လၢ ဟ့ၣ်နၤတၢ်ဆူးတၢ်ဆါ, တၢ်ဃၢတၢ်စူၣ်, ဒီးတၢ်သးဘၣ်တံာ်တာ်တဖၣ်တက့ၢ်. 2023 န့ၣ် တၢ်မၤတံာ်တာ်ပှၤတၢ်မနုၤလဲၣ်, တၢ်မၤဃၢမၤစူၣ်ပသးတၢ်မနုၤလဲၣ်. တၢ်ဒူတၢ်ယၤ ဆိကမိၣ်လၢအဂ့ၤတဂ့ၤ ခဲယတကနၣ်တၢ်ကစီၣ်လၢၤဘၣ်, ယကနၣ်တၢ်ကစီၣ်န့ၣ် ယသးဒိၣ်ထီၣ်တၢ်, တၢ်မိၣ်ဆိၣ်သးတၢ်ဆိၣ်တၢ်လၢတသ့အီၤဘၣ်, ဆိၣ်တၢ်တသ့နီၢ်ကီၢ်လီၤ. နၢ်ဟူပှၤဆိၣ်လၢပတဆိၣ်ညီနုၢ်ဘၣ်န့ၣ် တထွဲထီၣ်လၢကိာ်ပူၤဘၣ်, တၢ်မိၣ်ဆိၣ်သး ဆိၣ်တဘၣ်အီၤ ယဆိၣ်တၢ်သ့အိၣ်တခါ ပှၤကိးတၢ်မနုၤလဲၣ်, ချီထုတ် ချီထုတ်, ဆိၣ်တၢ်သ့တၢ်ဝဲန့ၣ်တခါလီၤ. တၢ်အ့ၣ်ဘိၣ်, ဆိၣ်တၢ်သ့တခါလီၤ ချီထုတ်, ပဆိၣ်တၢ်သ့အတၢ်ဝဲန့ၣ်တခါလီၤ. တၢ်ဆိၣ်တခါန့ၣ် တဟဲထီၣ်ညီနုၢ်လၢကိာ်ပူၤ ဆိၣ်လၢတသ့, နၢ်ဟူပူၤနာ်က့ဆိၣ်တဘၣ်. အဃိသတးန့ၣ် တၢ်မၤတံာ်တာ်ပှၤတၢ်မနုၤလဲၣ် ခဲတၢ်ဒူတၢ်ယၤ သးပ့ၤနီၣ်ကွံာ်အီၤ, ပှၤလၢအမၤသးပ့ၤနီၣ်စံးတၢ်န့ၣ် တမ့ၢ်လၢ ပကျၢၢ်ဘၢတၢ်အၢတၢ်သီဘၣ်. သးပ့ၤနီၣ်စံးတၢ်န့ၣ်န့ၣ် အဝဲန့ၣ်မၤတံာ်တာ်နၤလၢ နကလဲၤဆူမဲာ်ညါဘၣ်, မၤတံာ်တာ်နၤလၢ ဒိၣ်ကတီၢ်နၤ, မၤတံာ်တာ်နၤလၢ နသးတစဲကဲၤဆီးလၢ တၢ်ဘူၣ်တၢ်ဘါလၢၤဘၣ်, မၤတံာ်တာ်နၤလၢနတအဲၣ်ဒိးဖးလံာ်စီဆှံလၢၤဘၣ်, မၤတံာ်တာ်နၤလၢ ဒိးစှၤလီၤနတၢ်စူၢ်တၢ်နာ်မး. ခဲပှၤခရံာ်ဖိအါဂၤန့ၣ် နမ့ၢ်ဟးသံကွၢ်ကစၢ်ယွၤအိၣ်ဧါသရၣ်မုၣ်, ပဘါထုကဖၣ်တၢ်ထဲအံၤညါ, ပဒုၣ်တၢ်အီၣ်ထဲအံၤညါ, အဝဲန့ၣ်န့ၣ်မ့ၢ်ဝဲဒၣ် negative thinking. ပှၤလၢအဒုၣ်တၢ်သ့ၣ်တဖၣ်န့ၣ် ပဘါထုကဖၣ်လၢအဂီၢ်လံ နးလံတုၤလံတီၤ ပဘါထုကဖၣ်တၢ် ပဘၣ်စီဆှံပသး ပဒုၣ်တၢ်အီၣ်အဃိသတးန့ၣ် ပှၤလၢကဟ့ၣ်လီၤအသးဟဲပၢၢ်ထီၣ်လံ, ဆဲးဒီးဘါထုကဖၣ်တၢ်ဆူညါ. အဝဲအံၤန့ၣ်န့ၣ် နဆိကမိၣ်ထဲတၢ်ဒုးတခါန့ၣ်အဂ့ၢ်ဒီး နလဲၤကွၢ်တၢ်ကစီၣ်ဒီးပှၤသံဒီးနဆိၣ်တၢ်ထူးတၢ်ဒီး ပတၢ်ထုကဖၣ်လၢအသဟီၣ်န့ၣ်စှၤလီၤ. ပတၢ်ပာ်စီဆှံသးဝဲန့ၣ် အသဟီၣ်စှၤလီၤ. အဃိသတးန့ၣ် ပှၤလၢအဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ် အဂီၢ်အိၣ်ထီၣ်လံခီဖျိလၢပဘါထုကဖၣ်တၢ် ပပာ်စီဆှံပသးအဃိသတး ပဒုၣ်တၢ်အီၣ်အဃိသတး, အဃိသတးန့ၣ် တဂၤလၢအလီၢ် တဂၤလၢအလီၢ်မၤလံ, နဲဒိးယၤသ့ၣ်တဖၣ် ပဃံၢ်မှံဟးဖျိးဒီး ပဟဲအိၣ်ဘၣ်ဖဲအံၤသနာ်က့န့ၣ် တၢ်လၢပဂ့ၤမးန့ၣ် ပကမၤအီၤ ပကဆဲးမၤအီၤလီၤ. တၢ်သ့ၣ်တဖၣ်န့ၣ် ပကသးပ့ၤနီၣ် အဖံသရၣ်မုၣ်ဒိၣ်လၢတၢ်ဟဲအုၣ်ဘၣ်အသးဖံဒ် အဝဲန့ၣ်ယကတိၤတၢ်ဒီးအီၤ, အဟံၣ်န့ၣ်ကဲထီၣ်ဖးဆါလံတက့ၢ်လံ. အဝဲန့ၣ်န့ၣ် အဟံၣ်န့ၣ်န့ၣ် အသးပှၢ်လံမ့ၢ်နီၤ, ဒီးဖိလံၤသ့ၣ်တဖၣ်န့ၣ် အဲၣ်ဒိးဘှီက့ၤဟံၣ်အသီ, အဲၣ်ဒိးမၤလီၤပှီၢ်ဒီး အဲၣ်ဒိးဘှီက့ၤဟံၣ်အသီ, ဒီးအဝဲတဲဝဲဒၣ် တၢ်ဝဲန့ၣ်န့ၣ် ဃဲဃဲဃီဃီလံလၢ သးစူၤဒီး သးတအဲၣ်ဒိးမ့ၢ်ဖိလံၤသ့ၣ်တဖၣ်မၤလီၤပှီၢ်ဘၣ်, ဒီးကအိၣ်ဒၣ်ဝဲဒ်အံၤ သုမ့ၢ်အဲၣ်ဒိးဘှီအသီန့ၣ် ဘှီလၢအဂၤတၢ်လီၢ်အဂၤတၢ်လီၢ်အိၣ်, ဒီးဘၣ်ဆၣ်သနာ်က့န့ၣ် ဘါထုကဖၣ်တၢ်ထီဘိလီၤ တၢ်မၤအသးန့ၣ် တၢ်လၢအိၣ်ဒီးပှၤတမ့ၢ်ပတၢ်ဘၣ် ကစၢ်ဧၢ, ဒီးအဝဲဟံၣ်ကဲထီၣ်ဝဲဒၣ် မ့ၣ်အူအီၣ်လံၤတက့ၢ်ဒီး ကဲထီၣ်ဖးဆါလီၤ ယလဲၤအိၣ်သကိးအီၤဒီး အဝဲတဲဝဲဒၣ် တၢ်ဖိသၣ်လံၤဆဲးတၢ်ထုကဖၣ်န့ၣ် လၢပှဲၤ ဘၣ်မနုၤလဲၣ် အဲၣ်ဒိးမၤလီၤပှီၢ်ဟံၣ်ဒီး အဲၣ်ဒိး ဝဲနမ့ၢ်မၤလီၤပှီၢ်ဟံၣ်ဝဲန့ၣ် နကဘၣ်ဟ့ၣ်အကလီၢ်ခံဆံဒံး ခဲတလိၣ်ဟ့ၣ်လၢၤဘၣ် ကဲထီၣ်ဖးဆါလံၤတက့ၢ်မ့ၢ်နီၤ. ဆိကမိၣ်ခံဝဲလၢတၢ်ဂ့ၢ်တကပၤ အဃိသတးန့ၣ် တၢ်ဆိၣ်ဂ့ၤကဟဲလၢအဂီၢ်လၢ အိၣ်လၢသးလၢထံၣ်က့ၤတၢ်ဂ့ၢ်တကပၤ နကဒိးန့ၢ်ဘၣ်က့ၤဟံၣ်အသီ လၢယွၤကကတဲာ်ကတီၤန့ၢ်လၢနဂီၢ်နာ်အီၤသပှၢ်တၢၢ် ဒီးဆိကမိၣ်လၢတၢ်အဂ့ၢ်တကပၤန့ၣ်တက့ၢ်. အဃိသတးန့ၣ် think positively ဆိကမိၣ်တၢ်လၢတၢ်ဂ့ၤတကပၤတက့ၢ်. တမ့ၢ်တၢ်လၢအညီသနာ်က့န့ၣ် ကျဲးစၢးဆိကမိၣ်လၢတၢ်ဂ့ၤတကပၤတက့ၢ်. ဒီးမ့ၢ်ကယတဲယတၢ်အိၣ်မူလဲၣ်တဆီတဆီန့ၣ် နမ့ၢ်သးဆံးသးအံၣ်ဒီး ကလဲၤက့ၤလၢ negative တကပၤလီၤ. တမ့ၢ်ကဒိၣ်ထီၣ်ထီထီၣ်ဒ်အံၤဘၣ်, လၢနီၢ်ခိလၢနီၢ်သးဒ်အံၤဘၣ်. ပကလီၤတူာ်လီၤကာ်လၢတၢ်ကိးမံၤကိးကပၤဒဲး ပဖီၣ်န့ၢ်တၢ်ဘျးတဂၤ, ဖီၣ်န့ၢ်တၢ်ဘျးတဂၤန့ၣ် တမ့ၢ်လၢပဒိပတီၢ်ဘၣ်, ဖီၣ်န့ၢ်အီၤဒီးသံကွၢ်အီၤလီၤ. ဖိခွါဧၢ, ဘၣ်မနုၤအဃိသတးလဲၣ် နဃုာ်တၢ်လဲၣ်. တၢ်မနုၤလိၣ်လဲၣ်. ဒီးအဝဲတဲဝဲအတၢ်လိၣ်ဖိန့ၣ်, ဒီးနတၢ်မ့ၢ်လိၣ်ဒ်န့ၣ်မၢ်, နတဲပှၤဂၤမ့ၢ်တဘူၣ်ဒီးတဲပှၤမၢ်. သးတဲသရၣ်တဂၤဝံၤလံ, သရၣ်တဂၤတဲဝဲဒၣ် နစုဂ့ၤနခီၣ်ဂ့ၤဒီး နမၤတၢ်ဒ်န့ၣ်မၢ်, နစုဂ့ၤနခီၣ်ဂ့ၤ နမဲာ်ချံအိၣ်ဒီး နဟးဃ့တၢ်န့ၣ်တၢ်အပိာ်ခွါမၢ်နီၤ. အါတက့ၢ်န့ၣ် ပတဲဒ်န့ၣ်ဒီး, ဒီးယတဲအီၤသရၣ်ဝဲန့ၣ်တဲတၢ်န့ၣ်ဘၣ်, ဘၣ်ဆၣ်သရၣ်ဝဲန့ၣ်တဲတၢ်ဒ်န့ၣ်ဝဲန့ၣ်, တၢ်သးပူၤန့ၣ်န့ၣ် တၢ်စုဂ့ၤတၢ်ခီၣ်ဂ့ၤ တၢ်ဃံးဖျဲးဝဲဒၣ် တၢ်ဃုာ်တၢ်ဒီးချ့မၢ်, ဟဲထီၣ်ဂ့ၤဒ်န့ၣ်တကပၤ. အဃိသတးန့ၣ်န့ၣ် ဖဲအံၤပကထံၣ်ဘၣ် သရၣ်လၢ အတဲအီၤတဂၤစ့ၢ်ကီးန့ၣ်န့ၣ် မ့ၢ်ထံၣ်ဝဲဒၣ်လၢနဃုာ်တၢ်, မ့ၢ်ထံၣ်ဝဲဒၣ်လၢတၢ်ဃုာ်ဝံၤန့ၣ် နၤနၤယၤယၤလီၤ. တၢ်လၢတၢ်ဃုာ်န့ၣ် တၢ်လိၣ်သပှၢ်တၢၢ်ဝဲဒၣ် ပှၤဃုာ်လီၤ. တၢ်ပှၤကတီၢ်နၤ ပှၤကဒိနၤမး ပှၤမ့ၢ်ထံၣ်နၤန့ၣ် ဒီးမ့ၢ်ထံၣ်ဝဲဒ်န့ၣ်တကပၤ မ့ၢ်တဲက့ၤဝဲန့ၣ်န့ၣ် မ့ၢ်အသးကလဲလိာ်သးတစဲးဖိဧါ. အသီတဂၤဖီၣ်မ့ၢ်န့ၣ် မ့ၢ်တဲဒီးအသးကလဲလိာ်သးတစဲးဧါ. Positive တၢ်ဃုာ်တၢ်ဝဲန့ၣ် တမ့ၢ်အဲၣ်ဒိးဃုာ်သးဃုာ်ဘၣ်. ဒီးဘၣ်ဆၣ်သနာ်က့န့ၣ် အဝဲတဲဝဲဒ်လဲၣ်. စးထီၣ်ဖဲန့ၣ်ဘီန့ၣ် တၢ်ဃုာ်တၢ်ဃုာ်တၢ်ဝဲအစ့ၢ်န့ၣ် တၢ်ပူၤထီဘိပူၤထီဘိအဃိသတးန့ၣ်န့ၣ် ခဲအံၤန့ၣ် တၢ်မဃုသးသးတၢ်လီၤ. တၢ်တမၤသးသးတၢ်နီတမံၤဘၣ်. Habit ကဲထီၣ်က့ၤ တၢ်မၤညီနုၢ် တၢ်မၤညီနုၢ် အဃိသတးန့ၣ်န့ၣ် ကဲထီၣ်က့ၤလၢ negative တကပၤဒီး negative ဝံၤစိာ်ဃီၤအတၢ်အိၣ်မူတဆီဘၣ်တဆီ. အဃိသတးန့ၣ် think positive, think positively. အဝဲန့ၣ်ကဆှၢနၤတၢ်မနုၤလဲၣ်. သည်းမခံနိုင်တဲ့အရာ တၢ်လၢ စးဘီနီၤ တၢ်တခါဒုး ယဝံသးစူၤတကဲလၢၤဘၣ် ဒၣ်လဲာ်န့ၣ် ဆိကမိၣ်က့ၤဒုးကဲထီၣ်က့ၤအီၤလၢ တၢ်အဂ့ၤတကပၤ. ယအဲၣ်ဒိးဟ့ၣ်တၢ်အဒိတခါမး ကဲထီၣ်တၢ်မၤလိလၢယဂီၢ်ဖးဒိၣ်. ရွှေပုစွန်န့ၣ် ပအီၣ်ဘဲနီၤ, ပအိၣ်လၢကီၢ်ပယီၤန့ၣ် ရွှေပုစွန် အပှ့ၤလၢ ဒိၣ်တစဲး ဒိၣ်ဒီးန့ၣ်ကိးဂၤတစဲး, နအီၣ်အီၤန့ၣ် အ quality ဂ့ၤဒိၣ်ဘဲဒိၣ်န့ၣ် တၢ်အဂၤတစဲး, ရွှေပုစွန်အကိးဆၢန့ၣ် တဘျီန့ၣ် ယသကိးဒီးကၠိဖိသ့ၣ်တဖၣ် ဒီးပကလဲၤထံၣ်ရွှေပုစွန် အသထ့ဖးဒိၣ်, ပတၢ်လဲၤမၤ interview, ဘၣ်မနုၤကဲထီၣ်သထ့ဖးဒိၣ်လဲၣ် အဆိုင်ဆၢအိၣ်အါထံၣ်ဒီးအကိးတဆၢန့ၣ် အဝဲထိန်းဃာ်ဝဲဒၣ် အ quality န့ၣ် နပှ့ၤအီၣ်ဘဲ အပှ့ၤမ့ၢ်ဒိၣ်တစဲးသနာ်က့ ပလဲၤဒီးအဝဲလဲၤဝဲဒီး ပှၤပျၢ်လီၤအဟံၣ် အဟံၣ်အိၣ်တဘျုးဖျၢၣ်ဘၣ် လၢဝ့ၢ်တကူၣ်အခၢၣ်သးတဖျၢၣ်န့ၣ် အိၣ်ဒီးနီၢ်လါဟ့မ့ၢ်နီၤ, ဒီးအဝဲလဲၤဝဲဒီးလဲၤ တၢ်ဆဲးကျိးဝဲဝံၤလၢာ်လံ, လဲၤကိးဝဲဒီး ပှၤဟဲအိးထီၣ်န့ၢ်အီၤတြဲၤတဂၤဒီးစိာ်ဝဲဒၣ် ပှၤဖျးနီၢ်အဃဲးဖိတဘ့ၣ်န့ၣ် ဘယ်သူနဲ့တွေ့ချင်လဲ အဲၣ်ဒိးထံၣ်မတၤလဲၣ်, အဲၣ်ဒိးထံၣ်ဒီးသထ့ဖးဒိၣ်လီၤ, သထ့ဖးဒိၣ်အမံၤမတၤလဲၣ်ဒီးကိးပျၢ် လါခဲဟဲနုာ် အိးထီၣ်န့ၢ်ဝဲတြဲၤလဲၤနုာ်လီၤ, လဲၤလၢအဲၣ်ခါန့ၣ် ဟ့ၣ်တၢ်သထ့ဟံၣ်မ့ၢ်နီၤ, ပှၤကဲဒိၣ်ကဲပှၢ်ဟံၣ်, တၢ်လၢတၢ်ပှဲၤ, ဒီးအဝဲ ခီၣ်လီၤ ဆ့ၣ်နီၤခီၣ်လၢကၠိဖိတဆၢန့ၣ်, ဒီးပှၤတၢ်တဂၤန့ၣ် တဟဲနီတခီဘၣ်မနုၤလဲၣ်, အန့ၣ်တဂၤကၤဝဲဒၣ်လီၤ, ပှၤမၤပျီတၢ် ဆ့ကၤဝါဝါဖိမ့ၢ်အိၣ် ပှၤကၤစိးစဲးလၢမုၢ်နၤခီတဆၢန့ၣ်, မၤပျီဝဲဒၣ်နီၢ်, ဒီး သရၣ်တဂၤတဲယၤဒီး ဒီသထ့ယါလဲၣ်ကွၢ် စောင့်တာကြာလိုက်တာ သဌေးဆိုတော့လည်း သည်းခံရတယ် မ့ၢ်ပှၤကဲဒိၣ်ဝဲဒၣ်ဒီး ပဘၣ်ဝံသးစူၤလီၤ ခီၣ်, ဒီး ပှၤဖျးနီၢ်တဂၤန့ၣ် တၢ်ကွၢ် တဲဒၣ် ဘာဖြစ်လို့လဲ ဆရာ၊ သူဌေးကို စောင့်နေတာ တခါမှ မလာဘူး၊ ကျွန်တော်တို့က ပြန်ပြီးတော့ စာသင်စရာ ရှိသေးတယ်တဲ့။ ဘာမေးစရာ ရှိလို့လဲတဲ့။ မေးစရာရှိလို့ လာတာပေါ့။ တၢ်သံကွၢ်အိၣ်သးပဟဲလီၤ။ မေးစရာရှိတာ ကျွန်တော့်ကို မေးပါ။ နင့်ကို မေးချင်တာ မဟုတ်ဘူး၊ နင့်သူဌေးကို မေးချင်တာ။ ဒီးလီၢ်ခံဝဲ အတၢ်တဲဝဲဒၣ် ကျွန်တော်ပါပဲ ပိုင်ရှင်က၊ ကျွန်တော်က သူဌေးမဟုတ်ပါဘူး၊ ကျွန်တော်က ရွှေပုစွန်ရဲ့ ပိုင်ရှင်ပါ။ ပသရၣ်တဂၤန့ၣ် အဝဲဖုးဘၣ်သး, အို sorry ပဲ uncle ရဲ့ sorry ပါပဲ၊ အို သူဌေးရဲ့ sorry ပါပဲ ဘၣ်ဒီး အတၢ်ကတိၤန့ၣ် လဲၤကွံာ်ဝဲတဘျီဃီလီၤ. ဒီး ပတဲတၢ်ခဲလၢာ်အကျါန့ၣ် ရွှေပုစွန်သူဌေးဝဲန့ၣ် ဒီမိၢ်ဝၤခံဂၤန့ၣ် အဝဲသ့ၣ်န့ၣ် တရူးမး တရူးဒီးအဝဲအဲၣ်ဒီး အမါတဂၤန့ၣ်န့ၣ် အမိၢ်အပၢ်တအဲၣ်ဝဲဒၣ် အဝဲသ့ၣ်ဘၣ်တၢ်နီၢ်လီၤလၢဟံၣ်ဒီး ပှၤကၠီၣ်ညါလီၤ အမှံပျး ဒီးအဝဲသ့ၣ်န့ၣ် လဲၤအိၣ်ဝဲဒၣ်လၢဝ့ၢ်တကူၣ် အန့ၣ်မး လ့ၣ်မၢၣ်အူတိၢ်အကပၤသိး သူမြင်ယောင်ပါ ဘီဒဲဖိ လၢသူဌေးအတၢၢ်န့ၣ် သူဌေးတဂၤန့ၣ် အဝဲအီၣ်ဝဲဒၣ် သဒၢၣ်ဘဲမးဘဲလီၤ. ဒီးသဒၢၣ်န့ၣ် အဝဲသ့ၣ်အီၣ်ဝဲထဲအဖးဒိၣ်ကံ ဒီးအဆံးဖိဆၢန့ၣ် အဝဲသ့ၣ်ဟဲလူဝဲလၢအမှံပိ ဒီးအဝဲသ့ၣ်နီၢ်ဒီမိၢ်ဝၤခံဂၤန့ၣ်န့ၣ် မိၢ်ပၢ်နီၢ်လီၤလံ အဲၣ်လီၤအသး ဒီးအဝဲသ့ၣ်လဲၤစံၣ်လီၤလီၤ မၤတဘၣ်လၢၤဘၣ်. ဒီးပှၤဟဲစူးကွံာ် အန့ၣ် သဒၢၣ်ဖိဆံးဆံးဖိန့ၣ် အဝဲသ့ၣ်ဒီမိၢ်ဝၤခံဂၤထၢထၢဝဲဒၣ် ထၢဝဲသ့ဆှီဝံၤခဲလၢာ် ဒီးဆါဝဲဒၣ်လၢလ့ၣ်မၢၣ်အူကျဲကပၤန့ၣ် တၢ်ဆါ သဒၢၣ်အကၠီၣ် ပုစွန်လေးကြော်န့ၣ် ပှၤဟဲပှ့ၤအါကံလီၤ. ဆါဒီးအီၣ်တနီၤ မၤဆူၣ်ဘူးဖိတဖျၢၣ် ထၢနုာ်တနီၤ ထၢနုာ်တနီၤဒီး အတိၤဖိမံပှဲၤဒီးတကလီၢ်ခံကလီၢ် ဖဲန့ၣ်ခါတကလီၢ်ခံကလီၢ်ဒုးနပှ့ၤတၢ်န့ၣ်, ဒီးလဲၤပှ့ၤမၤအါထီၣ်ဝဲတခါတခါ တခါတခါဒီးလီၢ်ခံဝဲ ဆူၣ်ဝဲဒၣ်အတိၤန့ၢ်ဝဲဒၣ် ဒီးတၢ်ထီၣ်မုၣ်ဖိသ့ၣ်တၢ်, တၢ်ထီၣ်မုၣ်ဖိသ့ၣ်တၢ်ဝံၤဒီး တၢ်မၤအီၣ်ကူၣ်, တၢ်ထီၣ်ဝံၤဒီး တဆီတဆီ ပုစွန်ဝဲန့ၣ်န့ၣ် အမိုက်ကန့ၣ် ရွှေဖြစ်လို့ ရွှေပုစွန်လို့ ဆိုင်ကို နာမည်ပေးတာပါ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, positive thinking, positive thinking ကြၢးအိၣ်ဒံး ဘၣ်မနုၤလဲၣ်ဆို မ့ၢ်နဝဲထဲန့ၣ်ဘၣ်လံ ဂဲၤဆၢထၢၣ်ပှ့ၤခူၣ်လုၢ်ထံ, ခိၣ်သူလၢ်ဘျးလိာ်သး, ပှ့ၤလီၤစှၤလၢနံၣ်သိလၢ်, ခဲပတပှ့ၤပခိၣ်လၢနံၣ်သိအလၢ်လၢၤဘၣ်. ပဟးမၤ ခေါင်းလျှော် အံၤတဆဲန့ၣ် ပခိၣ်သူလီၤထဲလၢာ်လံ. ပသးပ့ၤနီၣ်ကွံာ်ယွၤအတၢ်ဘၣ်တ့လီၤတံၢ်ဆဲ, အဃိသတးန့ၣ်န့ၣ် ပမ့ၢ်ဆိကမိၣ်ထဲတၢ်မၤတံာ်တာ်ပှၤလၢတၢ်ဒုးတၢ်ယၤအဂ့ၢ်န့ၣ်ဒီး ပတၢ်မၤတကဲထီၣ်လၢၤဘၣ်. ပဃ့ထုကဖၣ်ပပာ်စီဆှံပသးလၢကစၢ်ယွၤကတဲာ်ကတီၤတၢ်အီၤဒီး ကစၢ်ယွၤကတဲာ်ကတီၤလၢပှၤလၢအလဲၤလၢကျဲလဲၣ်န့ၣ်အိၣ်, ဝဲပကမၤလၢကျဲအဂၤတဘိဒ်လဲၣ်, ပကဘၣ်မၤလီၤ. ပအိၣ်ဒ်န့ၣ်တသ့ဘၣ်. အဃိသတး positive thinking န့ၣ်န့ၣ် ကဟ့ၣ်နၤ သည်းမခံနိုင်သောစိတ်ဖြစ်ပေမဲ့ ကဟ့ၣ်က့ၤပှၤ တၢ်တူၢ်န့ၢ်ခီၣ်ပှဲၤ ကဟ့ၣ်ပှၤတၢ်မုာ်တၢ်ပၢၤ ကဟ့ၣ်ပှၤ တၢ်ဟ့ၣ်ဆူၣ်ထီၣ်ပသး, ဒီးမုၢ်တနံၤန့ၣ် ကဒုးကဲထီၣ်ဒၣ်လဲာ်ပှၤလၢ ပှၤမၤတၢ်န့ၣ် ပှၤကဲဒိၣ်ကဲပှၢ်, ဘၣ်ဆၣ်န့ၣ် ပှၤကဲဒိၣ်ကဲပှၢ်လၢ တသးပ့ၤနီၣ်အတၢ်အိၣ်မူဘၣ်, တပာ်ဒိၣ်ပာ်ထီအသးဘၣ်, အိၣ်မူကဲဘျုးလၢပှၤအါဂၤအဂီၢ်, ဒီး positive thinking ကိးဂီၤန့ၣ် အကတၢၢ်န့ၣ် ယတဲတၢ်မနုၤလဲၣ်န့ၣ်, တၢ်ဆိကမိၣ်ဆိကမးအဘီဖိကအိၣ်အါမးအကျါန့ၣ်, တၢတဘီန့ၣ် be optimistic, အကောင်းမြင်ပါ, အကောင်းမြင်ပါ. ပမ့ၢ်တတူၢ်ဘၣ်ဂီၤဘၣ်ဒ်န့ၣ်န့ၣ် အ့ၣ်, ဘၣ်သ့ၣ်သ့ၣ်န့ၣ် ပမၤလၢတဂၤဒီးတဂၤဒီး ပကအံၣ်လီၤပတိလီၤပသး ဆ့ဆ့တၢ် ပကမၤထဲပဒိၣ်ထီၣ်ထီထီၣ်အဂီၢ်လီၤ. အဃိသတးန့ၣ် be optimistic, အကောင်းမြင်ပါ. ခီဖျိလၢတၢ်ဒုးတၢ်ယၤအိၣ်ဒံးအဃိသတး, ပသးန့ၣ်အိၣ်က့ၤဒီးတၢ်ဒိသူၣ်ဒိသးလၢပှၤအါဂၤအဂီၢ် မ့တမ့ၢ်န့ၣ် ပသးတၢ်ဒိသူၣ်ဒိသးန့ၣ်တအိၣ်ဘၣ်. ပမၤတၢ်ထဲပဂီၢ်ဒၣ်ဝဲလီၤ. ဒီးခံဘီတဘီန့ၣ် practice gratitude, ကျေးဇူးတရားကို လေ့ကျင့်ပါ. တၢ်လီၤမုၢ်လီၤမၢ်မ့ၢ်အိၣ်ဒၣ်လဲာ်ခဲနံၣ်သီလါသီအပူၤန့ၣ် ကစၢ်ဧၢ တၢ်ဘျုးဒိၣ်မးလၢ ယမ့ၢ်တကဲဒိၣ်သနာ်က့န့ၣ်န့ၣ် နဟ့ၣ်ယၤသးသမူလုၢ်ဒိၣ်ပှ့ၤဒိၣ်ဒံး. ပမဲာ်ချံလၢပမံဝံၤပအိးထီၣ်အီၤန့ၣ်န့ၣ် စံးဘျုးကစၢ်ယွၤလၢပဆၢထၢၣ်ဘၣ်ဃုာ်ဒီးပသးသမူ ကျေးဇူးတရားကို လေ့ကျင့်ပါ, ပကဘၣ် လေ့ကျင့် တၢ်ဝံၤ, ပကဘၣ်မၤအီၤကွၢ်မနုၤ, practice healthy self talk, ပကစးဒၣ်ဝဲက့ၤကတိၤလီၤပသး ပှၤမ့ၢ်စံးလၢနလၤအၢနာ်က့ နဂ့ၤ, ဘၣ်မနုၤလဲၣ် ကစၢ်ယွၤတ့လီၤနၤဒ်န့ၣ်န့ၣ်, ပှၤမ့ၢ်စံးလၢနမဲာ်သးန့ၣ် လီၤဂာ်လၢဂီၤလဲၢ်နာ်က့န့ၣ် နဂ့ၤ, ဂီၤလဲၢ်န့ၣ်န့ၣ် ပှၤသူအီၤအဘျုးအိၣ် ပှၤမ့ၢ်စံးလၢနနါစ့တခါန့ၣ် ကၤလီၤန့ၣ် ဂ့ၤ, နသးသ့ဒံး. ပှၤအိၣ်ဖျဲၣ်ထီၣ်လၢပှၤနါဒ့အပူၤဒၣ်ခံပူၤလီၤန့ၣ်န့ၣ် နါဒိန့ၣ်နၤဒံး, သ့မၤလိတၢ်ဒ်န့ၣ်, ဒီးသ့စံးဘျုး, ဒီးသ့ပတြၢၤလီၤနသးတမ့ၢ်လၢပတြၢၤလၢ မၤဒိၣ်လီၤထီၣ်လီၤသး ပတြၢၤလၢ နသူတလီၤဆံးလီၤစှၤလီၤတံၢ်လၢမုၣ်ကီၤလံၢ်အပူၤတဂ့ၤအဂီၢ် အဝဲန့ၣ်န့ၣ် နဘၣ်ကတိၤလီၤနသး, အိ ကွၢ်လီၤသးလၢမဲာ်ထံကလၤ, အိ ယမဲာ်ချံအိၣ်ဒံး, ယနၢ်ဖိအိၣ်ဒံး, ယနါဒ့ဖိယသးဘၣ်ကလံၤဒံး. ပှၤလၢအဒိၣ်တၢ်ဂ့ၢ်န့ၣ် လၢအပူၤကွံာ်န့ၣ်န့ၣ် ပကွၢ်လၢကိရံယၤ ဒိၣ်တၢ်ဂ့ၢ်တအါလီၤ, ကဲဒိၣ်တအါလီၤ, မၤသံလီၤသး. ဘၣ်မနုၤမၤသံလီၤသး ဒိၣ်တၢ်ဂ့ၢ်တအါဒီးတူၢ်ဝဲဒၣ် ပှၤပတြၢၤအီၤအဒၢး, တူၢ်ဝဲဒၣ်ပကိးလၢ harassment တဆဲန့ၣ်မ့ၢ်နီၤ. ပှၤကတိၤတၢ်ဒီးအ phone န့ၣ်န့ၣ် အိၣ်တဘျုးဖျၢၣ်ဒီး စ့ရှုပ် ဒိၣ်တၢ်ဂ့ၢ်အဃိသတး, ပှၤပဒိၣ်တၢ် ပတဒိၣ်တၢ်ဂ့ၢ်ဒီး ပှၤတကတိၤပှၤ phone န့ၣ် ပအိၣ်ဘၣ် easy လီၤ. ပအိၣ်ဘၣ် easy လီၤ. တၢ်မနုၤပှၤတဟဲဆဲးတိၢ်ဆဲးခွဲးပှၤ, တၢ်မနုၤပှၤတဟဲဆဲးတိၢ်ဆဲးခွဲးပှၤ, မ့ၢ်အိၣ် မုၣ်ကမဲသ့ၣ်တဖၣ်န့ၣ် အဝဲသ့ၣ်ဟဲအုၣ်သကိးယၤတဘျီတဘျီ ဒီးတဲဝဲဒၣ်ဒ်လဲၣ် မုၣ်ကမဲအကျါန့ၣ် လၢအဒိၣ်တၢ်ဂ့ၢ်ဆၢန့ၣ် အမလ့ ပကဲမုၣ်ကမဲန့ၣ် တၢ်တညီဘၣ်. ဘျီအဝဲသ့ၣ်တဲလီၤသး ဘၣ်မနုၤအဃိသတးလဲၣ်, တၢ်ဟဲဆဲးတူာ်ဆဲးခွဲးလီၤ, ယအိၣ်ဝဲ, ဒီးဝဲပှၤတဆဲးကူာ်ဆဲးခွဲးပှၤန့ၣ် နဲနဒိၣ်တၢ်ဂ့ၢ်ဝဲ ပှၤဒိၣ်တၢ်ဂ့ၢ်န့ၣ် တဂ့ၤခဲလၢာ်ဘၣ်, တဂ့ၤထီဘိဘၣ်, ဝဲပလၢ်အၢပှၤတဟဲနီၣ်ရှဲပှၤဒ်န့ၣ်ဘၣ်. ဆိကမိၣ်လၢတၢ်ဂ့ၢ်တကပၤ, ဟ့ၣ်ဂံၢ်ဟ့ၣ်ဘါလီၤနသး, ဟ့ၣ်ဂံၢ်ဟ့ၣ်ဘါလီၤနသး. Take care of your physical health. ဒ်သိး positive thinking ကအိၣ်အဂီၢ်န့ၣ်န့ၣ် တၢ်ထံၣ်တၢ်ဂ့ၢ်ကအိၣ်န့ၣ် နနီၢ်ကစၢ်ဘၣ်အိၣ်ဆူၣ်အိၣ်ချ့. နနီၢ်ကစၢ်မ့ၢ်တအိၣ်ဆူၣ်အိၣ်ချ့ သွံၣ်တိမံထီၣ်နၤန့ၣ် နသးန့ၣ်ဖုၣ်, စံၣ်စိၤသွံၣ်စိၤမံထီၣ်နၤ နသးဖုၣ်. အဃိသတးနဘၣ်မၤဒ်သိးနတၢ်အိၣ်ဆူၣ်အိၣ်ချ့ကဂ့ၤ, တၢ်အိၣ်ဆူၣ်အိၣ်ချ့ကဂ့ၤအဂီၢ်နာ်က့န့ၣ်န့ၣ် တဘၣ်ဆိကမိၣ်လၢ ပှၤတဆဲန့ၣ်န့ၣ် လီၤအဲၣ်တၢ်လဲၤမၤလၢ gym မး, gym ဒီး နဘၣ်ဟ့ၣ်တိၢ်မး, ယတိၢ်တအိၣ်အဃိသတးန့ၣ် ယလဲၤမၤတနံၤ တဘၣ်ဆိကမိၣ်ဒ်န့ၣ်. တၢ်ဟးလၢခီၣ် walking exercise န့ၣ် ဟ့ၣ်နၤတၢ်အိၣ်ဆူၣ်အိၣ်ချ့ကတၢၢ်လီၤ. တိၢ်တလၢာ်နီတဘ့ၣ်ဘၣ်, တိၢ်တလၢာ်နီတဘ့ၣ်ဘၣ်. လဲၤတဘၣ်လဲၤအါကၢ်လၢပှၤအိၣ်ဒီးစဲးဖီကဟၣ်ဒီးပှၤဂ့ၤဒီးပှၤမၤဂ့ၤပသးန့ၣ် နဟးကွၢ်ကျဲကိးနံၤဒဲး 45 မံးနံးကိးနံၤဒဲး နဟးလၢနခီၣ်, နအိၣ်ဆူၣ်ထီၣ်လီၤ. တုၤမ့ၢ်နအိၣ်ဆူၣ်ထီၣ်န့ၣ် နသွံၣ်နထံ လဲၤတၢ်ဘၣ်ဘျီးဘၣ်ဒါဝဲန့ၣ် နမ့ၢ်ထံၣ်တၢ်နထံၣ်ထဲအဂ့ၤလီၤ. နထံၣ်ထဲအဂ့ၤလီၤ. တဘျီတခီၣ်နနီၢ် motorcycle ဘၣ်, နနီၢ် motorcycle န့ၣ် ပှၤတဂၤန့ၣ်န့ၣ် တၢ်ကလဲၤဘျၢဘျၢလီၤ, နကကွံာ်လီၤ, အတပျၢ်မဲာ်အူအဃိသတးန့ၣ် မ့ၢ်ကဲထီၣ်တၢ်ဖုၣ်ထံၣ်ဖုၣ်ထီန့ၣ် သးဒိၣ်တၢ်တဘျီဃီလီၤ. ဘၣ်ဆၣ်နမ့ၢ်အိၣ်ဆူၣ်န့ၣ် အဝဲတဂၤန့ၣ်န့ၣ် မၤသးဒ်အံၤလီၤဒီး နဘၣ်ဝံသးစူၤလီၤ. နဘၣ်ဝံသးစူၤ နကထံၣ်တၢ်လၢအဂ့ၤတကပၤလီၤ. Try new experiences. ပကိးနံၤဒဲးန့ၣ် ပတၢ်ဘၣ်ထွဲလိာ်သးဒီး ဟီၣ်ခိၣ်ဘၣ်ထွဲလိာ်သးဒီး တၢ်ခဲလၢာ် တၢ်မူၤတၢ်ဘိ ပှၤကညီခဲလၢာ် တဒ်သိးဘၣ်တဂၤဒီးတဂၤ, ပကထံၣ်ဘၣ်တၢ်အသီဒီးအသီထီဘိဘၣ်ဆၣ်နာ်က့န့ၣ် try new experiences. ပတၢ်လဲၤခီဖျိန့ၣ် ကအိၣ်အသီအသီထီဘိ, ဘၣ်ဆၣ်သနာ်က့န့ၣ် ဂုာ်ကျဲးစၢးဒီး နုာ်ဃီၤဖဲန့ၣ် ဂုာ်ကျဲးစၢးဒီး မၤနၢၤအီၤဂုာ်ကျဲးစၢးဒီး ဘၣ်ထွဲဖဲန့ၣ် develop a morning routine. ဂီၤခီနပၢၢ်ထီၣ်န့ၣ် မၤန့ၢ် morning routine ဆိုတာက ဂီၤခီန့ၣ် နကကျဲၤလီၤနတၢ်အိၣ်မူ ဒ်သိးနကအိၣ်ဆူၣ်. ပှၤလၢအကဘါယွၤန့ၣ်န့ၣ် ယဖိခွါတဘျီတခီၣ်အဝဲ ပကဘါယွၤလီၤန့ၣ်န့ၣ် အဝဲမံလီၤလၢခိၣ်လိၤ ဂဲၤဆၢထၢၣ် habit ကကဲထီၣ်အကျင့် မံလီၤ တပာ်ကဲကစၢ်ယွၤ, အဝဲန့ၣ် နမ့ၢ်တပာ်ကဲဒ်န့ၣ် နတပာ်ကဲထီဘိလီၤ. အဃိသတးန့ၣ် စးထီၣ်နမုၢ်နံၤလၢအဂ့ၢ်အဝီအဂ့ၢ်မ့ၢ်နီၤ. Set time to take care of yourself. တဘျီတခီၣ်န့ၣ် ပမၤတၢ်လၢပှၤအါဂၤအဂီၢ်အါဝဲ ပသးပ့ၤနီၣ်လီၤပသး. ယသကိးမုၢ်လုၢ်ဒိၣ်ပှ့ၤဒိၣ်အိၣ်အါမးအကျါန့ၣ် တဂၤန့ၣ်တဲဝဲဒၣ်ဒ် အဝဲထီဘိန့ၣ် share ယၤ message, Paula, do not forget to take care of yourself. တဘၣ်သးပ့ၤနီၣ်လၢ နကကဟုကယာ်လီၤနသးတဂ့ၤ. အဝဲန့ၣ်န့ၣ် လီၤဆီဆီခဲပသရၣ်ဒိၣ် ကဘၣ်ကဟုကယာ်လီၤအသး ကဘၣ်ဟ့ၣ်ဝဲတၢ်ဆၢကတီၢ်လၢ နကဘၣ်ကွၢ်ထွဲလီၤနသး အန့ၣ်မး နမၤတၢ်လၢပှၤအါဂၤအဂီၢ်န့ၣ် နကအိၣ်မူဘၣ်ဒီး အိၣ်ဆူၣ်အိၣ်ချ့ဒီး နမ့ၢ်အိၣ်ဆူၣ်အိၣ်ချ့ဒီး နတၢ်စံးကတီၢ်လဲၤထီၣ်က့ၤလီၤဖံးမၤခဲလၢာ်န့ၣ် အိၣ်ဆူၣ်အိၣ်ချ့လီၤ. အဃိသတးနဘၣ်ကဟုကယာ်လီၤနသး ဒီး celebrate your accomplishments. တၢ်တခါတခါလၢနမၤအီၤမ့ၢ်ဝံၤန့ၣ်န့ၣ် နဘၣ်အိၣ်ဒီး ကိုယ့်ရဲ့အောင်မြင်မှုကို ဂုဏ်ပြုရမယ်. ယမါန့ၣ် PhD မတၤမးတဂုဏ်ပြုရ, တဂုဏ်ပြုရ ကိုယ့်ကိုယ်ကို ဂုဏ်ပြုရမယ်. လၢတၢ်အိၣ်ဖှိၣ်ပူၤန့ၣ် ယမ့ၢ်ပှၤဒိးသ့ၣ်ညါထီၣ်ပဖီအီၣ်ဒၣ် ဘါယွၤလၢတၢ်အိၣ်ဖှိၣ်ပူၤ, ကိုယ့်ကိုယ်ကို ဂုဏ်ပြု, သူများမဂုဏ်ပြုလဲ ဘာမှမဖြစ်ဘူး. အဃိသတးယတၢ်အိၣ်ဖှိၣ်သရၣ်တချုးသံအခါန့ၣ် အဝဲတဲလဲၣ်, သရၣ်မုၣ်ဖီလာ်ယဲ နမ့ၢ်သရၣ်မုၣ်ဖးဒိၣ်ဒီး ယယီၢ်ဘၣ်နၤဒိၣ်မးတၢ်အံၤ, ပသူၣ်တဖၣ်သးတဆါဘၣ် တၢ်အိၣ်ဖှိၣ်န့ၣ်, တၢ်အိၣ်ဖှိၣ်ဂ့ၤဂ့ၤလၢပမုၢ်နုာ်ကဝီၤမ့ၢ်ဂ့ၤ လၢကီၢ်တီအူပူၤကွံာ်မ့ၢ် နမ့ၢ်ပိာ်မုၣ်တဂၤလၢအကျဲးစၢးဒိၣ်မး, လၢတၢ်ကီတၢ်ခဲတၢ်ဃံတၢ်စ့တၢ်နးတၢ်ဖှီၣ် နကျဲးစၢးပသ့လၢနဖျိထီၣ်ဒံးသး, တၢ်အံၤသးတခါတထူၣ်ဖျဲးလၢ ဘၣ်မၤလၤကပီၤနၤဒီး နမၤလၤကပီၤလီၤက့ၤနသးဒီး တၢ်ဝဲအံၤလီၤ positive thinking. ပှၤမ့ၢ်တမၤန့ၢ်နၤနာ်က့ တဘၣ်တၢ်နီတမံၤဘၣ်. မၤအီၤ နသးအဂံၢ်အဘါကဂ့ၤ, နကအိၣ်သးကအိၣ်ဆူၣ်အိၣ်ချ့. အဃိသတးန့ၣ်န့ၣ် positive thinking မ့ၢ်တၢ်လၢအရ့ဒိၣ်. ခဲကနံၣ် တဆီတဆီတဆီ အဝဲန့ၣ်လဲၤတၢ်လၢအ series တဆီတဆီန့ၣ် ခဲကအိၣ်ဒီး trauma healing ဘိဒၣ်ဘိန့ၣ် ဘၣ်ဆၣ်ခဲအံၤ ခဲမုၢ်ဆ့ၣ်စ့ၢ်ကီးန့ၣ် ပကမၤလိကဒီးအသီတခါဘၣ်နီၤ. အဃိသတးန့ၣ်န့ၣ် be yourself, everyone else is already taken. တဘၣ်ဆိကမိၣ်လၢပတၢ်အိၣ်မူဃၢပသ့ၣ်တဂ့ၤ. ပှၤကိးဂၤဒဲးန့ၣ်န့ၣ် အိၣ်ဒီးအနီၢ်ယိာ်ဘိဒၣ်ဝဲဒီး ပှၤကိးဂၤဒဲးစ့ၢ်ကီး ဘၣ်ကွၢ်ဆၢၣ်မဲာ်တၢ်ဝဲအံၤလီၤ. Know, သ့ၣ်ညါလီၤနသး, သ့ၣ်ညါလီၤနသး, love, ဒီးတၢ်အဲၣ်တၢ်ကွံသးပ့ၤနီၣ်တဂ့ၤ, အဲၣ်လီၤနသးစ့ၢ်ကီး, အဲၣ်ပှၤဂၤစ့ၢ်ကီး, trust, နာ်, နာ်လၢယွၤအိၣ်ဒီးနၤ, နာ်လၢတၢ်ခဲလၢာ်န့ၣ် ဃုာ်ဒီးယွၤန့ၣ် နမၤအီၤသ့, be, တၢ်လၢနမ့ၢ်တၢ်န့ၣ် ပာ်က့ၤအီၤ, တၢ်လၢနမ့ၢ်တၢ် တၢ်လၢနဘၣ်ကွၢ်ဆၢၣ်မဲာ်ဝဲဒ်လဲၣ်ဒ်န့ၣ် ပာ်က့ၤအီၤ, ထံၣ်အီၤလၢတၢ်ဂ့ၤတကပၤ, negative to positive, တၢ်လၢအတဂ့ၤ တၢ်ဆိကမိၣ်လၢအတဂ့ၤ, negative သ့ၣ် ပကပာ်တ့ၢ်အီၤဒီး ပကစံးဆူမဲာ်ညါ တမ့ၢ်ထဲ 2024 ဘၣ်, 24 ဒီးဆူမဲာ်ညါန့ၣ် ပကဃ့ၢ်လၢ positive ဒ်သိးပကအိၣ်ဆူၣ်လၢနီၢ်ခိလၢနီၢ်သး, ဒီးဒ်သိးပကမၤဘၣ်ယွၤအတၢ်ဖံးတၢ်မၤ, ပကမၤဘၣ်ယွၤအပှၤဂီၢ်မုၢ်တၢ်ဖံးတၢ်မၤဒိၣ်န့ၢ်ဒံးအလီၢ်. အဝဲန့ၣ်န့ၣ် မ့ၢ်တၢ်သိၣ်လိလၢတနံၤညါအံၤန့ၣ်လီၤ. ခဲမုၢ်ဆ့ၣ်န့ၣ် ပကဆဲးမၤကဒီး ဘၣ်ဃးဒီး 2024 လၢဟီၣ်ခိၣ်ဒီတဘ့ၣ် ပပာ်လီၤတ့ၢ်ဝဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်န့ၣ် ခဲမုၢ်ဆ့ၣ်ပကဆဲးမၤကွံာ်လီၤ. တၢ်ဘျုးဒိၣ်မးလီၤ. တၢ်သံကွၢ်မ့ၢ်အိၣ်ဒီးသံကွၢ်သ့န့ၣ်လီၤ.